လၢလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ. No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘၣ်ယွၤသး, ဒိၣ်ထီၣ်လၢတၢ်ကိးမံၤဒဲး. သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ. စးထီၣ်လၢမုၢ်ဂီၤ တုၤလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကအီၣ်တၢ်အဝံအစၢၤ, ပအီၣ်ဝံဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ. No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘၣ်ယွၤသး, ဒိၣ်ထီၣ်လၢတၢ်ကိးမံၤဒဲး. သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ. နံၤလၢအဂ့ၤကိးဂၤဒဲးလီၤ. စံးဘျုးဘၣ်ကစၢ်ယွၤအဒိၣ်မးန့ၣ်လီၤ. တနံၤအံၤစ့ၢ်ကီးပဒိးန့ၢ်ဘၣ်ကဒီး တၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ်ကဒီးကစၢ်အကလုၢ်ကထါတၢ်မ့ၢ်တၢ်တီ, ပကအိၣ်ဘၣ်လၢကစၢ်အပူၤ, အဃိဒီးတၢ်ဘျုးဒိၣ်မး, ကစၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်ဖိခံယုၢ်, ဒီးအဆိကတၢၢ်တယုၢ်လၢပကသးဝံၣ်စံးထီၣ်ပတြၢၤကစၢ်ယွၤန့ၣ် လံာ်ထါစံးထီၣ်ပတြၢၤ ဆၢဒိၣ်, လံာ်ထါစံးထီၣ်ပတြၢၤ ယုၢ် 47 အဆၢဖိ 6 တုၤလၢ 8, ပာ်ဖျါန့ၢ်ပဝဲဒၣ်သ့ၣ်တဖၣ်, သးဝံၣ်ထီၣ်ယွၤ, သးဝံၣ်ထီၣ်, သးဝံၣ်ထီၣ်ပစီၤပၤ, သးဝံၣ်ထီၣ်တက့ၢ်. အဂ့ၢ်ဒ်အံၤ, ဟီၣ်ခိၣ်ဒီဘ့ၣ်ညါအစီၤပၤမ့ၢ်ယွၤလီၤ. သးဝံၣ်ထီၣ်လၢတၢ်နုာ်ပၢၢ်နၢ်ပၢၢ်န့ၣ်တက့ၢ်. အသိးန့ၣ် ပဝဲဒၣ်သ့ၣ်တဖၣ်အံၤ တကတီၢ်နၣ်ရံၣ်ခဲအံၤ တၢ်သးဝံၣ်အဆိကတၢၢ်တယုၢ် ပကသးဝံၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် စံးထီၣ်ပတြၢၤ ယုၢ် 47 အဆၢဖိ 6 တုၤလၢ 8 လၢမ့ၢ်ဝဲဒၣ် ယ့ၣ်ၡူး, ယ့ၣ်ၡူးကစၢ်န့ၣ်လီၤ. ပဝဲကိးဂၤဒဲး လၢသးတဖျၢၣ်ဃီ ပကစံးထီၣ်ပတြၢၤကစၢ်ယွၤ လၢသူၣ်ဒီဖျၢၣ်သးဒီဖျၢၣ်ညါန့ၣ်တက့ၢ်. နထုးတၢ် ထီၣ်, သးဝံၣ်ထီၣ်ယွၤ, စီၤပၤထဲတဂၤမ့ၢ်ယ့ၣ်ၡူး. သးဝံၣ်ထီၣ်, သးဝံၣ်ထီၣ် လၢတၢ်နးပၢၢ် ကြၢးဒီးတၢ်လၤကပီၤယူၢ်ယီၤ, ကြၢးဒီးတၢ်လၤကပီၤယူၢ်ယီၤ. တၢ်သးဝံၣ်ဖိခံယုၢ်တယုၢ် လၢပကသးဝံၣ်အီၤ, ဒီးတၢ်သးဝံၣ်ဖိတယုၢ်အံၤ သိၣ်လိပှၤဒၣ်သ့ၣ်တဖၣ် လၢကယဲၢ်မ့ၢ် ပတၢ်ဘၣ်ယိၣ်ဘၣ်ဘီ ပတၢ်ကွၢ်ဆၢၣ်မဲာ်လၢပဝဲဒၣ်သ့ၣ်တဖၣ် ပကွၢ်ဆၢၣ်မဲာ်အီၤန့ၣ် ဒ်သိးဒီးသုတမ့ၢ်ပတၢ်တဂ့ၤအဂီၢ်န့ၣ်ဒီး ပဝဲကိးဂၤဒဲးအလီၢ်အိၣ်လၢပကဘၣ်ပာ်ထီၣ်လၢကစၢ်ယွၤအလိၤန့ၣ်လီၤ. အအံၤမ့ၢ်တၢ်လၢအရ့ဒိၣ်ဒိၣ်မးလၢတၢ်သးဝံၣ်ဖိတယုၢ်အံၤသိၣ်လိပှၤန့ၣ်လီၤ. အခိၣ်တီဖိမ့ၢ်ဝဲဒၣ် ပာ်ထီၣ်နဲန့ၣ်လီၤ. ပဝဲကိးဂၤဒဲးလၢသးတဖျၢၣ်ဃီ ပကသးဝံၣ်ဒီးပကပာ်ထီၣ် ပတၢ်ဝံတၢ်ယိးအဃၢအဆူၣ်ခဲလၢာ်လၢကစၢ်ယွၤအလိၤန့ၣ်တက့ၢ်. တၢ်မုၢ်တၢ်လၤကထံၣ်မၤဝံၤနၤ, မ့ၢ်နလီၤပှၤလၢနတၢ်ဘၣ်လီၤ, ခရံာ်ကစၢ်အိၣ်ခိးနၤလၢကမၤ နတၢ်ဆူးတၢ်ဆါ တၢ်ကိးအီၤခဲလၢာ်, ပာ်ထီၣ်န့ၣ်, ပာ်ထီၣ်န့ၣ်, လၢယ့ၣ်ၡူးပာ်ထီၣ်န့ၣ်, အဝဲကမၤမုာ်က့ၤနၤ တၢ်ဘၣ်ပှၤ ပာ်ထီၣ်န့ၣ်, ပာ်ထီၣ်န့ၣ်, လၢယ့ၣ်ၡူးပာ်ထီၣ်န့ၣ်, အဝဲကဟ့ၣ်က့ၤနၤလၢတၢ်သးမုာ်. နကလဲၤခီဘၣ်ဖဲလၢတၢ်ခံး တၢ်ကီတၢ်ခဲကတုၤအိၣ်နၤ, နသးကပှဲၤဒီးတၢ်ကဝံၤဘၣ်ဆၢ ဖဲနတူၢ်လိာ်ခရံာ်လၢနသးအုၣ် ပာ်ထီၣ်န့ၣ်, ပာ်ထီၣ်န့ၣ်, လၢယ့ၣ်ၡူးပာ်ထီၣ်န့ၣ်, အဝဲကမၤမုာ်က့ၤနၤ တၢ်ဘၣ်ပှၤ ပာ်ထီၣ်န့ၣ်, ပာ်ထီၣ်န့ၣ်, လၢယ့ၣ်ၡူးပာ်ထီၣ်န့ၣ်, အဝဲကဟ့ၣ်က့ၤနၤလၢတၢ်သးမုာ်. ပာ်ထီၣ်န့ၣ်, ပာ်ထီၣ်န့ၣ်, လၢယ့ၣ်ၡူးပာ်ထီၣ်န့ၣ်, အဝဲကမၤမုာ်က့ၤနၤ တၢ်ဘၣ်ပှၤ ပာ်ထီၣ်န့ၣ်, ပာ်ထီၣ်န့ၣ်, လၢယ့ၣ်ၡူးပာ်ထီၣ်န့ၣ်, အဝဲကဟ့ၣ်က့ၤနၤလၢတၢ်သးမုာ်, အဝဲကဟ့ၣ်က့ၤနၤလၢတၢ်သးမုာ်. တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ် လၢအဲၣ်ပှၤ, နမ့ၢ်ကစၢ်လၢလဲၤတၢ်ဒီးပဝဲဒၣ်သ့ၣ်တဖၣ်လၢပတၢ်အိၣ်မူပူၤ တုၤဆၢကတီၢ်နၣ်ရံၣ်ခဲအံၤတကးဒံးဘၣ်, နအၢၣ်လီၤတၢ်ဒီးပှၤလၢနအိၣ်ဒီးပှၤကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အဃိဒီးတၢ်ဘျုးဒိၣ်မးလီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပစံးထီၣ်ပတြၢၤနၤ တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. သိၣ်လိပှၤဒ်သိးဒီးပကမ့ၢ်ဖိသ့ၣ်တဖၣ် လၢစံးဘျုးစံးထီၣ်ပတြၢၤဒီးမၤလၤကပီၤကစၢ်ယွၤလၢပတၢ်အိၣ်မူပူၤန့ၣ်တက့ၢ်. ဒ်န့ၣ်အသိးဒီးကစၢ်သးဘိယွၤဧၢ, တနံၤအံၤ ပတၢ်ဝံတၢ်ယိးအဃၢအစုၣ်ကယဲၢ်မ့ၢ်ပတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ခဲလၢာ်န့ၣ် ပပာ်ထီၣ်လၢကစၢ်ယွၤအလိၤ, သးကညီၤဒီးမၤဖှံထီၣ်န့ၢ်ပဝဲသ့ၣ်ကိးဂၤဒဲး လၢပတၢ်လဲၤခီဖျိအပူၤ ဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. လၢတၢ်ခဲလၢာ်အဖီခိၣ် ပဃ့စံးဘျုးက့ၤကစၢ်, ဒီးဒ်န့ၣ်အသိးကစၢ်သးဘိယွၤကပၢဒီးပၢၤက့ၤပဝဲဒၣ်သ့ၣ်တဖၣ်, ဒီးသးညီအိၣ်ဒီးပဝဲဒၣ်သ့ၣ်တဖၣ်လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတုၤ ဝံၤတစုဒ်တၢ်ဘၣ်ကစၢ်အသး, ဃုာ်ဒီးစဲးဖီကဟၣ်တၢ်ပီးတၢ်လီသ့ၣ်တဖၣ်ခဲလၢာ်ကဘၣ်လီၢ်ဘၣ်စးသ့, မၤစၢၤက့ၤပှၤ ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤကွဲမုာ်နၤဒီးအးလီၤက့ၤတၢ်ဆၢကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤပှၤလၢစံးထီၣ်ပတြၢၤမၤလၤကပီၤကစၢ်ယွၤကိးဂၤဒဲးန့ၣ်တက့ၢ်. အခဲအံၤသ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤ ပူၤဒ့ခွါသရၣ်လၤဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်နီၢ်မး လၢတဟါညါအံၤ ပှၤလၢမၤသကိးတၢ်လၢတၢ်သရံးသးဆၢန့ၣ်လီၤ. တဟါညါအံၤ ပစံးဘျုးကစၢ်အဘျုးဖးဒိၣ်နီၢ်မး လၢဟ့ၣ်ပကဒီးပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ် ပကမၤလိဘၣ်ကလုၢ်ကထါ အသိးန့ၣ်ဒီး ပစံးဘျုးဘၣ်ပှၤကိးဒံနီၢ်ဂၤဒဲးလၢတဟါညါအံၤကမၤသကိးတၢ် လီၤဆီဒၣ်တၢ်လၢတဟါညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒိးအါပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢတဟါညါအံၤ ကမၤသကိးတၢ်ဒီးပဝဲသ့ၣ်တဖၣ်လၢတၢ်ဒိကနၣ်သကိးကစၢ်ယွၤကလုၢ်ကထါ ဒီးတၢ်သံကွၢ်လၢအဲၣ်ဒိးသ့ၣ်ညါဒီးသံကွၢ်သကိးသ့ၣ်တဖၣ်အဃိသတးဒီး ပစံးဘျုးဆိဘၣ်သုဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပက ရူသကိးပလံာ်စီဆှံလၢအမ့ၢ်ဝဲဒၣ်ပမီထိၣ် လၢလံာ်ယိၤဟၣ်အဆၢဒိၣ် 8 အဆၢဖိ 32, လံာ်ယိၤဟၣ်အဆၢဒိၣ် 8 အဆၢဖိ 32, ပကရူသကိးလၢတၢ်သးတဖျၢၣ်ဃီ, မ့ၢ်ဝံၤဒီးပကသးဝံၣ်စံးထီၣ်ပတြၢၤကစၢ်လၢတၢ်သးဝံၣ်တယုၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ်ကမၤထူၣ်ဖျဲးသုလီၤ. အခဲအံၤ လၢပဝဲခဲလၢာ်အဂီၢ်န့ၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ် လၢတၢ်သးဝံၣ်နီၣ်ဂံၢ်န့ၣ် 169, တၢ်သးဝံၣ်နီၣ်ဂံၢ် 169, ယစူၢ်က့ၤနာ်က့ၤမတၤမတၤ ယသ့ၣ်ညါယဲ အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ၡူးအတၢ်အဲၣ်, အဂ့ၢ်ဒ်အံၤ, ယစူၢ်က့ၤနာ်က့ၤ, မတၤမတၤန့ၣ် ယသ့ၣ်ညါယဲစ့ၢ်, ကဘၣ်တၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. တၢ်သီတၢ်ဂ့ၤတၢ်ဝါ အိၣ်ပာ်ယဂီၢ်ဆံးအါ, တၢ်ချုးယထံၣ်အမဲာ်လၢထါ, တသ့ၣ်ညါယဲဒၣ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ, မတၤမတၤန့ၣ် ယသ့ၣ်ညါယဲစ့ၢ်, ကဘၣ်တၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. ကစၢ်ကဟဲက့ၤဆံးလဲၣ်, ကဟဲဒ်လဲၣ်ဖဲလဲၣ်, ကဒုးပူၤယၤတၢ်သံန့ၣ်ဧါ, တသ့ၣ်ညါယဲဒၣ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ, မတၤမတၤန့ၣ် ယသ့ၣ်ညါယဲစ့ၢ်, ကဘၣ်တၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်လၢအိၣ်လီၤတဲာ်န့ၣ်ဒီး ပကဟ့ၣ်လီၤက့ၤလၢပသရၣ်ဟ့ၣ်သါလၢတဟါညါအံၤ ကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. လံာ်စီဆှံလၢယဃုထၢထီၣ်အီၤလၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ် ဖျါဝဲဒၣ်ဖဲလံာ်ရိမ့ၤအဆၢဒိၣ် 14 အဆၢဖိ 8 န့ၣ်လီၤ. လံာ်ရိမ့ၤအဆၢဒိၣ် 14 အဆၢဖိ 8 န့ၣ်လီၤ. အဂ့ၢ်ဒ်အံၤ, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. တၢ်ဂ့ၢ်အခိၣ်သ့ၣ်လၢသးအိၣ်မၤလိလၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် သးစၢ်ဒီးတၢ်အိၣ်မူလၢအမူန့ၣ်လီၤ. သးစၢ်ဒီးတၢ်အိၣ်မူလၢအမူန့ၣ်လီၤ. ဘၣ်မနုၤအဃိသတး ယတသူလၢသးစၢ်ဒီးတၢ်အိၣ်မူလဲၣ်န့ၣ် youth and life ယတအဲၣ်ဒိးသူဒ်န့ၣ်ဘၣ်. ယအဲၣ်ဒိးသူလၢသးစၢ်ဒီးတၢ်အိၣ်မူလၢအမူ, မ့ၢ်ဂ့ၢ်ဒ်လဲၣ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအမူ, ပမ့ၢ်ပှၤသ့ၣ်တဖၣ်လၢဘၣ်တၢ်ပာ်ဂံၢ်ပာ်ဘါပဝဲဒၣ်သ့ၣ်တဖၣ်လၢ ဟံၣ်ဃီ ပတဲလဲၣ် ရပ်ကွက် လီၢ်ကဝီၤ, တၢ်အိၣ်ဖှိၣ်, ကရူၢ်သ့ၣ်တဖၣ်, ကီၢ်သ့ၣ်တဖၣ်, ထံကီၢ်, ဒီးဟီၣ်ခိၣ်ဒီဘ့ၣ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် ဘၣ်တၢ်ပာ်ပနီၣ်ဒ်အမ့ၢ်ဝဲဒၣ် ပှၤလၢအအိၣ်ဒီးဂံၢ်ဆူၣ်ဘါဆူၣ်, ပှၤလၢအမူဝဲဒၣ်လၢ တၢ်ဖံးတၢ်မၤသ့ၣ်တဖၣ်, ပှၤလၢအမူဝဲဒၣ် လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ပှၤလၢအမူဝဲဒၣ် လၢပှၤလၢကမၤသကိးတၢ် မ့တမ့ၢ်ဒီးပှၤလၢကဟံးထီၣ်ဖီၣ်ထီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ပတမ့ၢ်တီဒ်တၢ်ဆံး လၢပတၢ်အိၣ်မူပူၤဘၣ်. သူၣ်ဘီၣ်သးစၢ်သ့ၣ်ဧၢ, ပှၤကိးဂၤဒဲး ပကဆိကမိၣ်လီၤက့ၤ ပတၢ်အိၣ်မူ, သးစၢ်ဒီးတၢ်အိၣ်မူလၢအမူအံၤန့ၣ် တနံၤညါအံၤ ပကမၤလိသကိး ဒီးပကဟံးန့ၢ်သကိး တၢ်မၤလိဖိသ့ၣ်တဖၣ် စှၤဘီန့ၣ်လီၤ. ဖဲလၢပဝဲဒၣ်သ့ၣ်တဖၣ်ပတဲ တၢ်အိၣ်မူလၢအမူန့ၣ်ဘၣ်န့ၣ်ဒီး ရှဲရှဲဖိလီၤ. တမ့ၢ်တၢ်အိၣ်မူလၢအသံဘၣ်, မ့ၢ်တၢ်အိၣ်မူလၢအမူ, ဒီးတၢ်အိၣ်မူလၢကဲထီၣ်တၢ်ဘျုးတၢ်ဖှိၣ်, ကဲထီၣ်တၢ်မၤစၢၤလၢ ပှၤလၢအဘၣ်ထွဲဒီးပှၤတဂၤအံၤအဂီၢ်စ့ၢ်ကီးန့ၣ်လီၤ. တၢ်လၢတၢ်သံန့ၣ် တၢ်ကွၢ်ဆၢၣ်မဲာ်တအိၣ်ဘၣ်. ပဝဲလၢပကွၢ်တၢ်, ပဝဲလၢပဘါသကိးတၢ်ခဲ ဖဲအံၤခဲလၢာ်သ့ၣ်တဖၣ်န့ၣ်, ပဝဲပကွၢ်သကိးတၢ်လၢ line ဖီခိၣ်ကိးဂၤဒဲးသ့ၣ်တဖၣ်အံၤ, ပတသံဖုနီတဘျီဘၣ်. မ့ၢ်အဂ့ၢ်ဒ်လဲၣ်, တၢ်လၢတုၤမ့ၢ်ပသံန့ၣ်ဒီး ပတသ့ၣ်ညါတၢ်နီတမံၤလၢၤ. အခဲအံၤန့ၣ် ပသ့ၣ်ညါတၢ်ဒံး, ပသးအခီၣ်ရှ့ၣ်ဆှၢပှၤလၢပကသ့ၣ်ညါတၢ်ဒံး. အဃိသတးန့ၣ်ဒီး ပတသံဒံးဘၣ်, ပမူဒံး. ပှၤလၢအသံသ့ၣ်တဖၣ်န့ၣ် တသ့ၣ်ညါတၢ်နီတမံၤလၢၤဘၣ်. တၢ်ကွၢ်ဆၢၣ်မဲာ်စ့ၢ်ကီးတအိၣ်ဘၣ်. ဘၣ်ဆၣ် ပှၤလၢအမူသ့ၣ်တဖၣ်, ပကတဲလၢတၢ်မူသ့ၣ်တဖၣ်န့ၣ် အိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. အအံၤပတဲလၢနီၢ်ခိအတၢ်မူန့ၣ်လီၤ. ပမ့ၢ်က့ၤထိၣ်သတြီၤကွၢ်, ပှၤတဂၤလၢအိၣ်မူလၢအနီၢ်ခိတၢ်အိၣ်မူပူၤအံၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ထဲထဲအံၤညါ, ပှၤလၢအအိၣ်မူလၢကစၢ်ခရံာ်အပူၤတဂၤအံၤန့ၣ် အတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်ထဲလဲၣ်န့ၣ် ပကဘၣ်ဆိကမိၣ်က့ၤအီၤစ့ၢ်ကီးန့ၣ်လီၤ. ပကြၢးဆိကမိၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ပဝဲဒၣ်သ့ၣ်တဖၣ် ပတမ့ၢ်ပှၤလၢမူလၢပဂီၢ်ဒၣ်ဝဲဘၣ်. ပမ့ၢ်ပှၤသ့ၣ်တဖၣ်လၢပမူလၢကစၢ်ခရံာ်အပူၤ, ဒီးပတၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးန့ၣ် ကအိၣ်အါဝဲဒၣ်, ကဒိၣ်ဝဲဒၣ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဘၣ်ဆၣ်ဒီး ပတၢ်အိၣ်မူန့ၣ်တသံဘၣ်. ပတၢ်အိၣ်မူန့ၣ် ကမူဝဲဒၣ်ထီဘိလၢကစၢ်ခရံာ်အပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်မူအီၤဒီး ပမူလၢကစၢ်အပူၤလီၤ. ပမ့ၢ်သံအီၤဒီး ပသံလၢကစၢ်အပူၤလီၤ. တၢ်တရှူဒီးပဝဲဒၣ်သ့ၣ်တဖၣ်နီတမံၤဘၣ်. တၢ်တရှူဒီးပဝဲဒၣ်သ့ၣ်တဖၣ် နီတမံၤဘၣ်န့ၣ်လီၤ. အဃိသတးဒီးလၢသးစၢ်ဒီးတၢ်အိၣ်မူလၢအမူအဖီခိၣ်အံၤန့ၣ်ဒီး ယပာ်လီၤယဲတၢ်နီၤဖးဖိယဲၢ်ဘီ လၢတဟါအံၤပကမၤလိသကိး ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. တၢ်တမံၤန့ၣ် ပမ့ၢ်တဲလီၤပသးလၢတၢ်အိၣ်မူလၢအမူ, ယဲယၤဒုန့ၣ် ယအိၣ်မူတၢ်အိၣ်မူလၢအမူလီၤန့ၣ်, မ့ၢ်ထံၣ်ဘၣ်ဒီး ယအဲၣ်ဒိးအိၣ်မူတၢ်အိၣ်မူလၢအမူလီၤန့ၣ် တၢ်တမံၤ ပကဘၣ်တူၢ်လိာ်ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ်န့ၣ်လီၤ. ပကဘၣ်တူၢ်လိာ်ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံ လံာ်ဖံလံးပံး အဆၢဒိၣ် 3 အဆၢဖိ 14 န့ၣ် သိၣ်လိပဝဲဒၣ်သ့ၣ်တဖၣ်, လံာ်ဖံလံးပံးအဆၢဒိၣ် 3 အဆၢဖိ 14 န့ၣ် သိၣ်လိပှၤ, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. ဃ့ၢ်ဝဲဆူတၢ်ပနီၣ်အအိၣ်, ဒ်သိးအဝဲကန့ၢ်ဘၣ်ဝဲဒၣ်တၢ်ဘျုးန့ၣ်လီၤ. ဘၣ်ဃးဒီးကစၢ်ယွၤအတၢ်ကိးထီၣ်ထီလၢခရံာ်အပူၤ, လံာ်စီဆှံဖိတဆၢအံၤသိၣ်လိပဝဲဒၣ်သ့ၣ်တဖၣ် လၢပကဘၣ်နၢ်ဟူ, ပကဘၣ်အၢၣ်လီၤတူၢ်လိာ်ကစၢ်ယွၤအတၢ်ကိး ပဝဲဒၣ်ကိးဂၤဒဲး လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ်, မ့ၢ်ပနၢ်ဟူကစၢ်ယွၤအတၢ်ကိးကစီဒီလၢပတၢ်အိၣ်မူပူၤလံဧါန့ၣ် မ့ၢ်တၢ်လၢပကဘၣ်က့ၤသံကွၢ်လီၤက့ၤပသးစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤလၢလံာ်အ့းဖ့းစူး အဆၢဒိၣ် 1 အဆၢဖိ 4 တုၤလၢ 6, လံာ်အ့းဖ့းစူး အဆၢဒိၣ် 1 အဆၢဖိ 4 တုၤလၢ 6 န့ၣ် ပကထံၣ်ဘၣ် ဒ်အဃုထၢပှၤလၢအဝဲဒၣ်အပူၤ လၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ်, ဒ်သိးပကစီဆှံ, ဒီးတသံၣ်သူမီၤကျၢ်ဘၣ်လၢအမဲာ်ညါ, လၢတၢ်အဲၣ်တၢ်ကွံအပူၤအသိးလီၤ. အဝဲဒၣ်ပာ်ပှၤလၢဖိအလီၢ် လၢခရံာ်အဃိ လၢအဂီၢ်ဒၣ်ဝဲ ဖဲဒၣ်အသးအဂ့ၢ်အသိး, ဒ်သိးပကကဲထီၣ်တၢ်စံးထီၣ်ပတြၢၤအဘျုးလၢအဖှိၣ် ကပီၤလၢအဟ့ၣ်ပှၤလၢပှၤလၢတၢ်အဲၣ်အီၤတဂၤအပူၤန့ၣ်လီၤ. အလၤကပီၤလၢအဟ့ၣ်ပှၤလၢတၢ်အဲၣ်အီၤတဂၤအပူၤန့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ကစၢ်ယွၤဃုထၢပဝဲဒၣ်သ့ၣ်တဖၣ်န့ၣ် တမ့ၢ်လၢပဂီၢ်ဘၣ်. လၢပကဟ့ၣ်က့ၤတၢ်ဘျုးတၢ်ဖှိၣ်, ဒီးပကဟ့ၣ်က့ၤတၢ်လၤတၢ်ကပီၤ လၢကစၢ်ယွၤအဂီၢ်န့ၣ်လီၤ. နၢ်ဟူကစၢ်ယွၤအတၢ်ကိး ကိးဂၤဒဲးန့ၣ်တက့ၢ်. အၢၣ်လီၤတူၢ်လိာ်ကစၢ်ယွၤအတၢ်ကိး ပဝဲဒၣ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. လံာ်အ့းဖ့းစူးအဆၢဒိၣ် 3 အဆၢဖိ 21 န့ၣ် သိၣ်လိပဝဲဒၣ်သ့ၣ်တဖၣ်, မ်အဘၣ်တၢ်လၤကပီၤလၢတၢ်အိၣ်ဖှိၣ်အပူၤ, ဒီးလၢယ့ၣ်ၡူးခရံာ်အပူၤလၢတၢ်အစိၤတဖၣ်ခဲလၢာ် လီၤထူလီၤယိာ်တက့ၢ်. အၤမ့ၣ်. အအံၤမ့ၢ်ဝဲဒၣ် ကစၢ်အကလုၢ်ကထါတတီၤ လၢပှၤလၢအမၤလၤကပီၤဝဲဒၣ်ကစၢ်ယွၤန့ၣ် စီၤပီလူးသိၣ်လိပဝဲဒၣ်သ့ၣ်တဖၣ်, ကစၢ်ယွၤကမၤလၤကပီၤက့ၤအီၤလီၤ. ကစၢ်ယွၤကမၤလၤလၢတၢ်အိၣ်ဖှိၣ်အပူၤတကးဒံးဘၣ်, လၢပှၤကိးဂၤဒဲးအမဲာ်ညါတကးဒံးဘၣ်, လၢခရံာ်အပူၤစ့ၢ်ကီး တၢ်မၤလၤကပီၤန့ၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်က့ၤကွၢ်လၢလံာ် 1 ၡမူၤအ့လး အဆၢဒိၣ် 2 အဆၢဖိ 30 ဖဲန့ၣ် လၢအကတၢၢ်ပူၤန့ၣ်တဲဒၣ် ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ပှၤလၢအမၤတရီတပါယၤ ယကမၤတရီတပါအီၤ, အအံၤမ့ၢ်ဝဲဒၣ်ကစၢ်အကလုၢ်ကထါန့ၣ်လီၤ. အဃိသတးဒီး ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပကဘၣ်တူၢ်လိာ်ကစၢ်ယွၤအတၢ်ကိး, ပကဘၣ်သ့ၣ်ညါကစၢ်ယွၤဃုထၢပဝဲဒၣ်သ့ၣ်တဖၣ်, ဒီးပကဘၣ်မၤလၤကပီၤကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. ဖဲလၢပမ့ၢ်လံကစၢ်ယွၤအပှၤသ့ၣ်တဖၣ်လံန့ၣ်ဒီး တၢ်လၢပကဘၣ်ပာ်သူၣ်ပာ်သးန့ၣ်အိၣ်ဝဲဒၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 15, လံာ်ယိၤဟၣ်အဆၢဒိၣ် 15 အဆၢဖိ 19 န့ၣ် သိၣ်လိပဝဲဒၣ်သ့ၣ်တဖၣ် သုမ့ၢ်ဘၣ်ဃးဒီးဟီၣ်ခိၣ်ဒီးဟီၣ်ခိၣ်ကအဲၣ်အတၢ်ဒၣ်ဝဲလီၤ. မ့မ့ၢ်သုဝဲသ့ၣ်အံၤ မ့ၢ်သုတဘၣ်ဃးဘၣ်ဒီးဟီၣ်ခိၣ်ဒီး မ့ၢ်ယဃုထၢကွံာ်သုလၢဟီၣ်ခိၣ်အဃိဒီး ဟီၣ်ခိၣ်သးဟ့သုလီၤ. တနံၤညါအံၤ ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပတၢ်ဘၣ်ထွဲဒီးဟီၣ်ခိၣ် အါဒိၣ်န့ၢ်ဒံး ပတၢ်ဘၣ်ထွဲဒီးကစၢ်ယွၤလံဧါ. မ့တမ့ၢ်ဘၣ်ဒီး ပဒိကနၣ်ကစၢ်ယွၤအတၢ်ကိးအဃိဒီး ပပာ်တ့ၢ်ကွံာ်ဟီၣ်ခိၣ်အတၢ်ထုးဃၢသ့ၣ်တဖၣ်ခဲလၢာ်, ဒီးပအိၣ်မူဒ်ကစၢ်ယွၤနဲၣ်လိပဝဲဒၣ်သ့ၣ်တဖၣ်လံဧါန့ၣ် အအံၤပဘၣ်က့ၤဆိကမိၣ်က့ၤလီၤ. မ့တမ့ၢ်ဒ်န့ၣ်ဘၣ်န့ၣ်ဒီး ပတၢ်အိၣ်မူအံၤ ကမ့ၢ်ဝဲဒၣ်တၢ်အိၣ်မူလၢအသံဒံး, ပအိၣ်မူဘၣ်ဆၣ်ပသံ, ရှင်နေလျက်နဲ့သေဆုံး, ပမူဘၣ်ဆၣ်ပသံဒံး, ဒီပုၢ်ဝဲၢ်သ့ၣ်ဧၢ, တူၢ်လိာ်ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ်န့ၣ်တက့ၢ်. လံာ်အ့းဖ့းစူးအဆၢဒိၣ် 2 အဆၢဖိ 19 စ့ၢ်ကီး သိၣ်လိပဝဲဒၣ်သ့ၣ်တဖၣ်, လံာ်အ့းဖ့းစူးအဆၢဒိၣ် 2 အဆၢဖိ 19 စ့ၢ်ကီး သိၣ်လိပဝဲဒၣ်သ့ၣ်တဖၣ်ဒ်လဲၣ်န့ၣ် အဂ့ၢ်ဒ်အံၤ, မ့ၢ်တၢ်သိၣ်တၢ်သီသတးဒီး ယသံသဒၣ်ကွံာ်တၢ်သိၣ်တၢ်သီ ဒ်သိးယကမူထီၣ်လၢကစၢ်ယွၤအဂီၢ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ပကဘၣ်သံလၢဟီၣ်ခိၣ်အတၢ်ထုးဃၢပှၤခဲလၢာ်, ပသးတဖျၢၣ်အံၤန့ၣ်ကဘၣ်သံဝဲဒၣ်, ဒီးပကဘၣ်မူလၢကစၢ်ယွၤအဂီၢ်န့ၣ်လီၤ. ပကဘၣ်မူထီၣ်က့ၤန့ၣ်လီၤ. တနံၤညါအံၤပဝဲကိးဂၤဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢမူထီၣ်လၢကစၢ်ယွၤအဂီၢ်န့ၣ်လီၤ. ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ်န့ၣ် တမ့ၢ်လၢတၢ်သဘံၣ်ဘုၣ်အဂီၢ်ဘၣ်. တမ့ၢ်လၢတၢ်တဘၣ်လိာ်ဘၣ်စး တၢ်ကဟးဂူာ်ဟးဂီၤအဂီၢ်ဘၣ်. မ့မ့ၢ်ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ်န့ၣ် ဒ်သိးဒီးကစၢ်ယွၤအလၤကပီၤ ကအိၣ်ဖျါထီၣ်လၢပတၢ်အိၣ်မူအပူၤ လၢပှၤလၢအတသ့ၣ်ညါဒံးကစၢ်ယွၤလၢပသိးပကျါ ရှဲရှဲဖျါဖျါ, clearly, ပမ့ၢ်တဲလၢကလီၤဂာ်ကျိာ်န့ၣ် clearly, ရှဲရှဲဖျါဖျါအဂီၢ်န့ၣ်လီၤ. အအံၤမ့ၢ်ဝဲဒၣ်တၢ်နီၤဖးတၢတဘီ လၢပကဘၣ်နၢ်ဟူ, ပကဘၣ်ဒိကနၣ်ကစၢ်ယွၤအတၢ်ကိးပဝဲဒၣ်သ့ၣ်တဖၣ် ဒီးပကဘၣ်ဃုထၢကစၢ်ယွၤလၢအဆိန့ၣ်လီၤ. ခံဘီတဘီန့ၣ် ပကဘၣ်ဆၢထၢၣ်ဂၢၢ်ကျၢၤလၢပတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. ပကဘၣ်ဆၢထၢၣ်ဂၢၢ်ကျၢၤလၢပတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. လၢကစၢ်ယွၤအပူၤန့ၣ် ယၤတအိၣ်ဘၣ်. ဒီပုၢ်ဝဲၢ်သ့ၣ်ဧၢ, လၢကစၢ်ယွၤအပူၤန့ၣ် ယၤတအိၣ်ဘၣ်. မ့မ့ၢ်လၢပဝဲဒၣ်သ့ၣ်တဖၣ် ပသိးပကျါဒုးန့ၢ်တဘျီတခီၣ် ယၤတဖျၢၣ် ဘၣ်သ့ၣ်သ့ၣ်န့ၣ် ကဒိၣ်စိဘၣ်ဖုး, မ့တမ့ၢ်ဘၣ်ဒီး တၢ်ပာ်ထီၣ်ထီသးသ့ၣ်တဖၣ် ကဒိၣ်စိဘၣ်ဖုး, တၢ်သ့တၢ်ဘၣ်လၢအိၣ်ဒီးပဝဲဒၣ်သ့ၣ်တဖၣ် ကဒိၣ်စိဘၣ်ဖုး, တၢ်မၤလိမၤဒိးအပတီၢ်သ့ၣ်တဖၣ် လၢအိၣ်ဒီးပဝဲဒၣ်သ့ၣ်တဖၣ်အံၤန့ၣ် ကဒိၣ်စိဘၣ်ဖုးသ့ၣ်သ့ၣ်န့ၣ်လီၤ. ဘၣ်ဆၣ်လၢကစၢ်ယွၤအပူၤန့ၣ် ယၤတအိၣ်ဘၣ်. လၢကစၢ်ယွၤအပူၤန့ၣ် ခဲလၢာ်ခဲဆ့န့ၣ် အအံၤန့ၣ်မ့ၢ်ဝဲဒၣ် ယွၤခဲလၢာ်ခဲဆ့န့ၣ်လီၤ. လၢကစၢ်ယွၤအပူၤန့ၣ် ယၤတအိၣ်ဘၣ်, ကဘၣ်မ့ၢ်ဒၣ်ဒ်ကစၢ်ယွၤအဖိအလံၤသ့ၣ်တဖၣ်, ပကဘၣ်မ့ၢ်ပှၤသ့ၣ်တဖၣ် ဒ်သိးဒီးဒၣ် horizontal, ပတဘၣ်မ့ၢ် vertical လၢအမ့ၢ်ဝဲဒၣ်အဖီခိၣ်အဖီလာ်ဒ်န့ၣ်ဘၣ်, ပကဘၣ်မ့ၢ် horizontal လၢလဲၤအသး ဝဲတဲလဲၣ် ဒ်ပျံၤတဘိအသိးဘၣ်နီၤ, ဒ် horizontal လၢတၢ်ခဲလၢာ်ခဲဆ့န့ၣ်မ့ၢ်တၢ်တမံၤဃီအသိးအပူၤန့ၣ်လီၤ. ပကဘၣ်ဆၢထၢၣ်ဂၢၢ်ကျၢၤလၢကစၢ်ယွၤအပူၤ, ပကဆၢထၢၣ်ဒ်လဲၣ်ဒ်န့ၣ် ကစၢ်အကလုၢ်ကထါသိၣ်လိပဝဲဒၣ်သ့ၣ်တဖၣ် အါဘီအကျါန့ၣ် လံာ်ယိၤၡူအဆၢဒိၣ် 24 အဆၢဖိ 15 န့ၣ် ပသ့ၣ်ညါခဲလၢာ်ခဲဆ့န့ၣ်လီၤ. လံာ်ယိၤၡူအဆၢဒိၣ် 24 အဆၢဖိ 15 န့ၣ် စီၤယိၤၡူဒီးအပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဃုထၢကစၢ်ယွၤလၢကမၤဝဲဒၣ်အတၢ်န့ၣ်လီၤ. ဃုထၢကစၢ်ယွၤလၢကမၤအတၢ်န့ၣ်လီၤ. ဆၢထၢၣ်ဝဲဒၣ်ဂၢၢ်ကျၢၤ လၢအတၢ်နာ်လၢအမ့ၢ်ဝဲဒၣ်အတၢ်ဃုထၢကစၢ်ယွၤအပူၤန့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုးအိၣ်လီၤ. ဘၣ်ဆၣ်သနာ်က့ တပျံၤတၢ်ဘၣ်, မ့ၢ်လၢကစၢ်ယွၤအိၣ်လၢအအိၣ်တခီန့ၣ်လီၤ. ဃုထၢဝဲဒၣ်ကစၢ်ယွၤလၢတၢ်နာ်န့ၣ်လီၤ. ခံမံၤတမံၤ လၢကစၢ်အကလုၢ်ကထါသိၣ်လိဒုးသ့ၣ်နီၣ်ထီၣ်ပှၤန့ၣ် လံာ် 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ် သိၣ်လိပဝဲဒၣ်အပှၤသ့ၣ်တဖၣ်လၢ အိၣ်ဆၢထၢၣ်ဂၢၢ်ကျၢၤလၢကစၢ်ယွၤအပူၤသ့ၣ်တဖၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ ကဲထီၣ်ဒုးဂ့ၤတဲာ်ဘၣ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အမဲာ်ညါ လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အမဲာ်ညါလၢဆိ, ဒီးလၢပှၤလၢအဘၣ်ထွဲဒီးပဝဲကိးဂၤဒဲးအဂီၢ်န့ၣ်လီၤ. လၢတၢ်ကတိၤ, လၢတၢ်အဲၣ်တၢ်ကွံ, လၢတၢ်ဖံးတၢ်မၤသ့ၣ်တဖၣ်, လၢတၢ်စူၢ်တၢ်နာ်, လၢတၢ်စီဆှံ, တၢ်သ့ၣ်တဖၣ်အံၤအဖီခိၣ်န့ၣ် လၢတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ် ပကဘၣ်ဆၢထၢၣ်ဂၢၢ်ကျၢၤဒီးပကဘၣ်ကဲထီၣ်ဒုးဂ့ၤတဲာ်ဘၣ် လၢပှၤစူၢ်က့ၤနာ်က့ၤတၢ်ကိးဂၤဒဲးအမဲာ်ညါန့ၣ်လီၤ. ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. တနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢမ့ၢ်ဟူသၣ်ဖျါလၢတၢ်ကိးမံၤဒဲးလီၤ. လၢတၢ်အဂ့ၤအီၤဒီးသူၣ်ဘီၣ်သးစၢ်လီၤ. လၢတၢ်တဂ့ၤအီၤဒီးသူၣ်ဘီၣ်သးစၢ်န့ၣ်လီၤ. အဃိသတးဒီး ပဝဲကိးဂၤဒဲး ပကသ့ၣ်ညါက့ၤပတၢ်မ့ၢ်တၢ်လၢကစၢ်ယွၤကိးပှၤ, ဒီးပကအၢၣ်လီၤတူၢ်လိာ် ပကဆၢထၢၣ်ဂၢၢ်ကျၢၤလၢကစၢ်ယွၤအပူၤန့ၣ် အအံၤမ့ၢ်တၢ်လၢပကဘၣ်မၤအီၤသပှၢ်ပှၢ်, ဒ်သိးဒီးပတၢ်အိၣ်မူသုတသံအဂီၢ်န့ၣ်လီၤ. ပကဘၣ်အိၣ်ကတဲာ်ကတီၤပသးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်စ့ၢ်ကီး လံာ်အ့းဖ့းစူးအဆၢဒိၣ် 6 အဆၢဖိ 11 န့ၣ် သိၣ်လိပဝဲဒၣ်သ့ၣ်တဖၣ်, လံာ်အ့းဖ့းစူးအဆၢဒိၣ် 6 အဆၢဖိ 11 သိၣ်လိပဝဲဒၣ်သ့ၣ်တဖၣ် သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. ပကဘၣ်သိးထီၣ်ကစၢ်ယွၤအစုကဝဲၤ, ပမ့ၢ်က့ၤဖးကွၢ်လၢ 13 ဆူအဖီလာ်န့ၣ် အအံၤန့ၣ်အိၣ်ဝဲဒၣ်ကစၢ်အစုကဝဲၤလၢ ပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပမ့ၢ်သိးထီၣ်ပစုကဝဲၤဒီးပမ့ၢ်ဆၢထၢၣ်ဂၢၢ်ကျၢၤန့ၣ်ဒီး ပမၤနၢၤဒုၣ်ဒါတသ့ဘၣ်, ပမၤနၢၤတၢ်ကွၢ်ဆၢၣ်မဲာ်တသ့ဘၣ်. ပကဘၣ်သိးထီၣ်ကစၢ်ယွၤအစုကဝဲၤသ့ၣ်တဖၣ် မးဒီးပမၤနၢၤတၢ်ကွၢ်ဆၢၣ်မဲာ်သ့ၣ်တဖၣ် ကသ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်ပာ်လီၤပသးတခါလၢပပာ်လီၤအီၤ တဘၣ်အဂီၢ်န့ၣ် ပဝဲဒၣ်သ့ၣ်တဖၣ် ပကကွၢ်ထီၣ်ကစၢ်ယွၤအမဲာ် ဒီးပကဃ့တၢ်ပာ်လီၤ လၢပကပာ်လီၤတမံၤ လၢကစၢ်ယွၤ လၢပဂီၢ်န့ၣ်တက့ၢ်. မ့ၢ်ဂ့ၢ်ဒ်လဲၣ် ဖဲလၢပဃ့တၢ်မၤစၢၤလၢကစၢ်ယွၤ ဒ်သိးဒီးပကပာ်လီၤပတၢ်ပာ်လီၤတခါဘၣ်တခါအဂီၢ်န့ၣ်ဒီး ကစၢ်ယွၤကဒုးနဲၣ်ပဝဲဒၣ်သ့ၣ်တဖၣ် ဒီးပတၢ်ပာ်လီၤပသး လၢပတၢ်အိၣ်မူခါဆူမဲာ်ညါ လၢပတၢ်လဲၤခီဖျိသ့ၣ်တဖၣ်အဂီၢ် ဒ်သိးဒီးပကမၤနၢၤတၢ်ကွၢ်ဆၢၣ်မဲာ်အဂီၢ် ပကဘၣ်လဲၤကျဲသ့ၣ်တဖၣ်ဒ်လဲၣ်ဒ်လဲၣ်ဒ်န့ၣ် ကစၢ်ယွၤကနဲၣ်န့ၢ်ပဝဲဒၣ်သ့ၣ်တဖၣ်န့ၣ်လီၤ. ဆၢထၢၣ်ဂၢၢ်ကျၢၤလၢပတၢ်ကွၢ်ဆၢၣ်မဲာ်အပူၤန့ၣ်တက့ၢ်. သၢဘီတဘီ, မၤနၢၤတၢ်လ့ပစီတဖၣ် ဒီးဒိးန့ၢ်တၢ်သူၣ်မံသးမုာ်န့ၣ်တက့ၢ်. ပှၤလၢတၢ်အိၣ်မူလၢအမူ အဝဲသ့ၣ်အတၢ်မ့ၢ်တၢ်အကျါတမံၤန့ၣ် အဝဲသ့ၣ်မၤနၢၤဝဲဒၣ်တၢ်လ့ပစီ ဒီးသူၣ်မံသးမုာ်ဝဲဒၣ်လၢတၢ်မၤနၢၤတခါအံၤအဖီခိၣ်န့ၣ်လီၤ. ပမ့ၢ်တဲလၢပယီၤကျိာ်န့ၣ် ပီတံၣ်, အဝဲသ့ၣ်အီၣ်ဘၣ်ဝဲဒၣ်ပီတံၣ်တခါအံၤ, ဘၣ်ဆၣ်ပမ့ၢ်သူလၢ ထူကလုၢ်ယွၤကထါန့ၣ် အအံၤမ့ၢ်ဝဲဒၣ် ပဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်လၢကစၢ်ယွၤအအိၣ်န့ၣ်လီၤ. ပှၤလၢအမူ ပှၤလၢအမူသ့ၣ်တဖၣ် အဝဲဒၣ်သ့ၣ်တဖၣ် မူလၢအနီၢ်ကစၢ်အတၢ်ဒၣ်ဝဲ, ကွၢ်ဖဲအဲၣ်ဒိးမူအသးမူန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် မူဝဲ, ဒီးလၢအဝဲဒၣ်သ့ၣ်တဖၣ်အတၢ်အိၣ်မူပူၤန့ၣ်ဒီး ပကတဲလဲၣ်, ဘၣ်ဃးဒီးတၢ်ဖံးတၢ်မၤလၢအမၤဝဲသ့ၣ်တဖၣ်စ့ၢ်ကီး လီၤဆီဝဲဒၣ်န့ၣ်လီၤ. သူၣ်ဘီၣ်သးစၢ်တနီၤနီၤ အဲၣ်တၢ်အီၣ်တၢ်အီဒိၣ်မးန့ၣ်လီၤ. သူၣ်ဘီၣ်သးစၢ်တနီၤနီၤ အဝဲသ့ၣ်တဖၣ် အဲၣ်ဝဲဒၣ် တၢ်မၤဆူၣ်မၤစိးသ့ၣ်တဖၣ်, တၢ်မၤအၢမၤနးပှၤဂုၤပှၤဂၤသ့ၣ်တဖၣ်, သူၣ်ဘီၣ်သးစၢ်တနီၤနီၤ အဝဲသ့ၣ်အဲၣ်ဝဲဒၣ်ကသံၣ်ကသီကသံၣ်မူၤဘှီးသ့ၣ်တဖၣ်, သူၣ်ဘီၣ်သးစၢ်တနီၤနီၤ ဘၣ်တၢ်ဒိၣ်ဘၢဝဲဒၣ်သ့ၣ်တဖၣ်လၢ social media လၢအမ့ၢ်ဝဲဒၣ် negative ပကတဲလဲၣ် negative social media အတၢ်သ့ၣ်တဖၣ်န့ၣ် ဒိၣ်ဘၢဝဲဒၣ်သ့ၣ်တဖၣ်, ဒ်န့ၣ်အသိး ပမ့ၢ်က့ၤကွၢ်က့ၤသူၣ်ဘီၣ်သးစၢ်တနီၤနီၤ အဝဲသ့ၣ်တဖၣ်အတၢ်အိၣ်မူန့ၣ် ကဘၣ်စူၣ်ဝဲဒၣ် အမိၢ်အကလုၢ် အပၢ်အကလုၢ် ကဘၣ်စူၣ်ဝဲဒၣ်ကစၢ်ယွၤအကလုၢ်န့ၣ် ပှၤသ့ၣ်တဖၣ်အံၤန့ၣ် တသ့ၣ်ညါစူၣ်ဝဲဘၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤလၢ ပကတဲလဲၣ် world record လၢဟီၣ်ခိၣ်ဖျၢၣ်အတၢ်အိၣ်ကွဲးနီၣ်သ့ၣ်တဖၣ်အပူၤန့ၣ်ဒီး တုၤလၢ 2017 နံၣ်အထံး ပှၤလၢမၤသံလီၤအသးလၢပကိးလၢ suicide အိၣ်ဝဲဒၣ် ပမ့ၢ်က့ၤကွၢ်က့ၤလၢပှၤတကလီၢ်န့ၣ် ပှၤ 11 ဂၤန့ၣ် မ့ၢ်ပှၤသ့ၣ်တဖၣ်လၢ မၤသံလီၤအသး suicide န့ၣ်လီၤ. လၢအကျါပှၤအါကတၢၢ်ဒ်န့ၣ် မ့ၢ်ဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, လီၤသးအုးဒိၣ်မး လီၤသးဘၣ်ဒိဒိၣ်မးန့ၣ်လီၤ. ပမ့ၢ်သ့ၣ်ညါနီၢ်နီၢ်လၢပဝဲဒၣ်သ့ၣ်တဖၣ် ပတၢ်အိၣ်မူန့ၣ်မ့ၢ်တၢ်အိၣ်မူလၢအမူလၢကစၢ်ယွၤအပူၤန့ၣ် လ့ၤတက့ၤတၢ်သ့ၣ်တဖၣ်အံၤန့ၣ် ပတမၤဘၣ်န့ၣ်လီၤ. ပှၤလၢအအိၣ်မူလၢကစၢ်ယွၤအပူၤန့ၣ် တၢ်သ့ၣ်တဖၣ်အံၤန့ၣ် အဝဲသ့ၣ်ထံၣ်က့ၤဝဲဒၣ်လၢအမ့ၢ်ဝဲဒၣ် negative ထံၣ်က့ၤဝဲဒၣ်တၢ်သ့ၣ်တဖၣ်အံၤလၢအမ့ၢ်ဝဲဒၣ်တၢ်တဂ့ၤဘၣ်, တၢ်သ့ၣ်တဖၣ်အံၤန့ၣ် မၤဒိၣ်ထီၣ်ထီထီၣ်ယတၢ်အိၣ်မူန့ၣ်တသ့ဘၣ်. ယတတဲလၢ ပဝဲဒၣ်သ့ၣ်တဖၣ် ပတဘၣ်အိၣ်သံး ပတဘၣ်သူကသံၣ်မူၤဘှီးဒ်န့ၣ်န့ၣ် ယတတဲဘၣ်. မ့ၢ်ဂ့ၢ်ဒ်လဲၣ် ကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ်တၢ်ဃုထၢ လၢလၢပှဲၤပှဲၤလၢပကဃုထၢဒီးပကမၤလီၤ. ယမၤန့ၢ် ပှၤသ့ၣ်တဖၣ်န့ၣ် ဒ်န့ၣ်အသိးန့ၣ်တသ့ဘၣ်. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် တၢ်ခွဲးတၢ်ယာ်အိၣ်လၢလၢပှဲၤလၢပကဃုထၢတၢ် မၤမ့ၢ်တဂ့ၤဒီးတဘၣ်မၤလၢၤတဂ့ၤ, ဟဲက့ၤကဒါက့ၤဆူကစၢ်ယွၤအအိၣ် လၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်တက့ၢ်. ပမ့ၢ်သ့ၣ်ညါလၢတၢ်တခါအံၤန့ၣ် တဂ့ၤဘၣ်န့ၣ် ပမ့ၢ်ဆဲးမၤအီၤန့ၣ် အအံၤမ့ၢ်ဝဲဒၣ်ပှၤလၢအသံန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢအမူ မၤနၢၤတၢ်လ့ပစီ ဒီးသူၣ်မံသးမုာ် လၢပတၢ်လ့ပစီသ့ၣ်တဖၣ်အပူၤန့ၣ်တက့ၢ်. အဒိန့ၣ် ယတံၤသကိးတဂၤမ့ၢ်ဟဲကွဲယၤလၢ ဟ့ၣ်သါဧၢ, ပကလဲၤအီသကိး တၢ်အီ ပကတဲလဲၣ် တၢ်အီတၢ်အီ ပကလဲၤမၤသကိး party လၢတၢ်လီၢ်တတီၤန့ၣ်ဒီး ယမ့ၢ်လဲၤန့ၣ်အံၤ ယမ့ၢ်ပှၤတဂၤလၢအသံလီၤ. ဘၣ်ဆၣ်ယမ့ၢ်တလဲၤ ယမ့ၢ်ဂံၢ်ဂူာ် ဒီးယမ့ၢ်က့ၤတဲနၢ်ပၢၢ်အါထီၣ်ဘၣ်ဃးလၢ တၢ်ဂ့ၢ်တၢ်ကျိၤလၢ သံန့ၣ်တမ့ၢ်တၢ်လၢအဂ့ၤဘၣ်, သံန့ၣ်ယတအိၣ်ဘၣ်, ယဝါသနာတပာ်ဘၣ်ဒ်န့ၣ်န့ၣ် အအံၤန့ၣ် ပဝဲသ့ၣ်တဖၣ်ပကမ့ၢ်ပှၤသ့ၣ်တဖၣ်လၢအမူလၢကစၢ်ယွၤအပူၤန့ၣ်လီၤ. အအံၤမးပကိးလၢပှၤလၢအမၤနၢၤတၢ်လ့ပစီန့ၣ်လီၤ. အဃိသတးဒီး ပဝဲဒၣ်သ့ၣ်တဖၣ် ပတၢ်အိၣ်မူ ပတမ့ၢ်ပှၤလၢအသံဘၣ်, ပမ့ၢ်ပှၤလၢအမူသ့ၣ်တဖၣ်လီၤ. မ့မ့ၢ်လံာ်ဧ့ၤဘြံၤ, sorry, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 25 န့ၣ် သိၣ်လိပဝဲဒၣ်သ့ၣ်တဖၣ်, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 25 န့ၣ် သိၣ်လိပဝဲဒၣ်သ့ၣ်တဖၣ် ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်န့ၣ် ဘၣ်အသးဒိၣ်န့ၢ်အမုၢ်လၢ်တၢ်လၢတၢ်ဒဲးဘးအတၢ်မုၢ်လၢ်အပူၤတစိၢ်တလီၢ်န့ၣ်တက့ၢ်လီၤ. အအံၤမ့ၢ်ဝဲဒၣ်စီၤမိၤၡ့အတၢ်ကွၢ်ဆၢၣ်မဲာ်ဒီး စီၤမိၤၡ့အတၢ်ကတိၤလၢဟ့ၣ်ဂံၢ်ဟ့ၣ်ဘါ ပဝဲဒၣ်သူၣ်ဘီၣ်သးစၢ်ကိးဂၤဒဲးန့ၣ်လီၤ. တနံၤညါအံၤ ယမ့ၢ်လီၤဘၣ်လၢ ပကတဲလဲၣ် တၢ်နးတၢ်ဖှီၣ်အပူၤန့ၣ် ကလီၤမံစါ တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တစိၢ်တလီၢ်လီၤ. တၢ်သ့ၣ်တဖၣ်အံၤမ့ၢ်ဒၣ်တစိၢ်တလီၢ်လီၤ. မ့မ့ၢ်လၢကစၢ်ယွၤအပူၤဒ်န့ၣ် အအံၤမ့ၢ်ဝဲဒၣ်တၢ်မုာ်တၢ်ပၢၤ, မ့ၢ်ဝဲဒၣ်တၢ်မုာ်အလီၢ်တစိၢ်သးန့ၣ်လီၤ. ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပကဘၣ်သ့ပဲာ်ဖးနီၤဖး တစိၢ်တလီၢ်ဒီးတစိၢ်သးန့ၣ် အအံၤပကဘၣ်သ့ၣ်ညါနၢ်ပၢၢ်အီၤလီၤတံၢ်လီၤဆဲးလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်သးမံအဒိၣ်ကတၢၢ်, တၢ်သူၣ်မံသးမုာ်အဒိၣ်ကတၢၢ်လၢ ကစၢ်အကလုၢ်ကထါပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ် လၢလံာ်မၢ်ကူး အဆၢဒိၣ် 8 အဆၢဖိ 34 တုၤလၢ 35, လံာ်မၢ်ကူးအဆၢဒိၣ် 8 အဆၢဖိ 34 တုၤလၢ 35 န့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ် တဲဝဲဒၣ်, ဒီးကိးန့ၢ်ပှၤဂီၢ်မုၢ်ဒီးအပျဲၢ်အဘီၣ်ဆူအအိၣ်ဒီးစံးဘၣ်အီၤ, ဖဲဒၣ်ပှၤလၢတၢ်မိၣ်ဟဲပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးဟံးန့ၢ်အထူၣ်စုညါဒီးပိာ်ယခံတက့ၢ်. အဂ့ၢ်ဒ်အံၤ, ဖဲဒၣ်ပှၤလၢအသးအိၣ်အုၣ်က့ၤခီၣ်က့ၤအသးတဂၤဂၤန့ၣ် ကမၤဟါမၢ်ကွံာ်အီၤလီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်ဝဲလၢယဃိဒီးလၢတၢ်သးခုကစီၣ်အဃိတဂၤဂၤန့ၣ်, ကအုၣ်က့ၤခီၣ်က့ၤအသးလီၤ. အအံၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢ ပဝဲဒၣ်သူၣ်ဘီၣ်သးစၢ်ကိးဂၤဒဲးသ့ၣ်ဧၢ, ဖဲလၢပပာ်တ့ၢ်ကွံာ် ကယဲၢ်မ့ၢ်တၢ်လၢအတဂ့ၤတဝါသ့ၣ်တဖၣ်န့ၣ်အဆၢကတီၢ်, ဒီးပပိာ်ထီၣ်ကစၢ်ယွၤအခံန့ၣ်, အအံၤမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤလၢပဂီၢ်လီၤ. ဖဲလၢပပာ်တ့ၢ်ကစၢ်ယွၤဒီးပပိာ် တၢ်အၢတၢ်သီ တၢ်လ့ပစီသ့ၣ်တဖၣ်, ဖဲလၢတၢ်လ့ပစီသ့ၣ်တဖၣ်မၤနၢၤလံပှၤလံန့ၣ်ဒီး အအံၤ တမ့ၢ်လၢၤလၢတၢ်အုၣ်က့ၤခီၣ်က့ၤပှၤအဂီၢ်လၢၤဘၣ်. ပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, မၤနၢၤတၢ်လ့ပစီဒီး ဒိးန့ၢ်တၢ်သူၣ်မံသးမုာ်လၢကစၢ်ယွၤအပူၤန့ၣ်တက့ၢ်. လွံၢ်ဘီတဘီ, ပှၤလၢအမူ, ပှၤလၢအအိၣ်ဒီးတၢ်အိၣ်မူလၢအမူတဂၤန့ၣ် အဝဲဒၣ်သ့ၣ်ညါဝဲဒၣ် ကဘၣ်မၤကဒီးတၢ်လၢဆူမဲာ်ညါ, ကဘၣ်မၤတၢ်ဆူမဲာ်ညါ ဆူမဲာ်ညါဒ်လဲၣ်ဒ်လဲၣ်န့ၣ် သ့ၣ်ညါဝဲဒၣ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤနဲၣ်န့ၢ်အီၤအဃိန့ၣ်လီၤ. ကစၢ်ယွၤနဲၣ်န့ၢ်အီၤအဃိန့ၣ်လီၤ. လံာ်ဖံလံးပံးအဆၢဒိၣ် 3, အဆၢဖိ 13 တုၤလၢ 14, လံာ်ဖံလံးပံး အဆၢဒိၣ် 3, အဆၢဖိ 3 တုၤလၢ 14 န့ၣ် သိၣ်လိပဝဲဒၣ်သ့ၣ်တဖၣ်ဒ်လဲၣ်. ပကကွၢ်က့ၤ တဲဝဲဒၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ် တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, တၢ်အိၣ်လၢယမဲာ်ညါ, ဒီးနံၤမ့ၢ်ကပမၤလိတ့ၢ်လံအသိးလီၤ. ဃ့ၢ်သဘျိးဝဲဒၣ်ဆူကစၢ်ယွၤအအိၣ်, ဒ်သိးဒီးအဝဲဒၣ် ကမၤလၤကပီၤဝဲဒၣ်ကစၢ်ယွၤ, ကစၢ်ယွၤအတၢ်ကိးန့ၣ်နၢ်ဟူဝဲအဃိန့ၣ်လီၤ. ဘၣ်မၤဝဲဒၣ်ဆူမဲာ်ညါ ဒ်လဲၣ်ဒ်လဲၣ်န့ၣ်သ့ၣ်ညါဝဲ. ပှၤလၢအသံတဂၤန့ၣ် တမ့ၢ်ထဲအဝဲဒၣ်သံ, တမ့ၢ်ထဲလၢအဝဲဒၣ်မူဒီးသံဘၣ်, အတၢ်အိၣ်မူအီၤဒီးသံ, အတၢ်ဆိကမိၣ်အီၤဒီးသံ, အတၢ်ထံၣ်အီၤသံ, ပကတဲလဲၣ် ပှၤလၢအဘၣ်ထွဲဒီးအီၤသ့ၣ်တဖၣ်အဂီၢ်ဒၣ်လဲာ်န့ၣ် တကဲထီၣ်တၢ်ဘျုးတၢ်ဖှိၣ်လၢၤဘၣ်. သံဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပှၤလၢအမူဝဲတဂၤန့ၣ် အိၣ်ကတဲာ်ကတီၤအသးထီဘိ လၢကစၢ်ယွၤအဂီၢ်န့ၣ်လီၤ. I'm ready. ကစၢ်မ့ၢ်ကိးထီၣ်အီၤတဘျီဘၣ်တဘျီ I'm ready လီၤ. ထီဘိန့ၣ် ready ဝဲဒၣ်လၢကစၢ်ယွၤအတၢ်နဲၣ်ကျဲ, ဒီးတကးဒံးဘၣ် သးခုဝဲဒၣ်လၢအမၤဘၣ်ဝဲဒၣ်ကစၢ်ယွၤအတၢ်မၤသ့ၣ်တဖၣ် ဒ်ကစၢ်ယွၤမၤလိာ်ဝဲအသိးအဃိန့ၣ်လီၤ. အဃိသတးဒီးလံာ်ရိမ့ၤအဆၢဒိၣ် 12 အဆၢဖိ 1 ဒီး 2 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်, လံာ်ရိမ့ၤအဆၢဒိၣ် 12 အဆၢဖိ 1 ဒီး 2 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်, မၤသးဒ်န့ၣ်ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံတၢ်ဘၣ်ယွၤအသး လၢအမ့ၢ်သုတၢ်မၤအဂ့ၤဘၣ်လီၤ. သုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးလၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်န့ၣ်န့ၣ်တက့ၢ်. အအံၤန့ၣ်မ့ၢ်ဝဲဒၣ် ကစၢ်အကလုၢ်ကထါတတီၤလၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်, ပကဘၣ်အိၣ်လၢပှဲၤ ဒီးကစၢ်ယွၤ, ပတဲလဲၣ် ကစၢ်ယွၤအက့ၢ်အဂီၤ, ဒီးပကဘၣ်ခိး, ပကဘၣ်ဒိကနၣ် ကစၢ်ယွၤအတၢ်အဲၣ်ဒိးပဝဲဒၣ်သ့ၣ်တဖၣ် ဒ်လဲၣ်ဒ်လဲၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ပမ့ၢ် ပတဲလဲၣ် တသ့ၣ်ညါ ပကဘၣ်မၤတၢ်လၢခါဆူမဲာ်ညါ လၢပတၢ်အိၣ်မူပူၤ ဒ်ပမ့ၢ်သူၣ်စၢ်သးဘီၣ်သ့ၣ်တဖၣ်အသိး, ကစၢ်ယွၤမ့ၢ်တနဲၣ်န့ၢ်ပဝဲဒၣ်သ့ၣ်တဖၣ်န့ၣ် ဒုးန့ၣ် တၢ်လီၤပျံၤလီၤဘၣ်ယိၣ်အလီၢ်အိၣ်ဝဲဒၣ်အါမးန့ၣ်လီၤ. ပတၢ်အိၣ်မူအံၤ မ်ကမ့ၢ်ဒၣ်ဝဲတၢ်အိၣ်မူလၢအမူန့ၣ်တက့ၢ်. အကတၢၢ်တဘီန့ၣ်မ့ၢ်ဝဲဒၣ် မၤယွၤအတၢ်တုၤတၢ်လၢတၢ်ပှဲၤတစုန့ၣ်လီၤ. မၤယွၤအတၢ်တုၤတၢ်လၢတၢ်ပှဲၤတစုန့ၣ်လီၤ. ပှၤလၢအမူဝဲတဂၤန့ၣ် မၤတၢ်တုၤအသံတစုန့ၣ်လီၤ. မ့မ့ၢ်ပှၤလၢအမူဘၣ်ဆၣ်ဒီးပှၤလၢအသံတဂၤန့ၣ် ဒ်မ့ၢ်ကပတဲတ့ၢ်လံအသိးလီၤ. ကဘၣ်မၤတၢ်မနုၤမနုၤအီၤတသ့ၣ်ညါဝဲ, မ့မ့ၢ်လၢကစၢ်ယွၤအတၢ်ကိးအီၤဒီးတနၢ်ဟူဝဲဘၣ်. မ့မ့ၢ်လၢကဘၣ်ဆၢထၢၣ်လၢတၢ်ကွၢ်ဆၢၣ်မဲာ်အပူၤဒ်လဲၣ်ဒ်လဲၣ်အီၤဒီးတသ့ၣ်ညါဝဲဘၣ်. အဒိၣ်ကတၢၢ်ဒုန့ၣ် ကဘၣ်မၤနၢၤဝဲဒၣ်တၢ်လ့ပစီသ့ၣ်တဖၣ် ဒ်လဲၣ်ဒ်လဲၣ်န့ၣ် တသ့ၣ်ညါဝဲဘၣ်န့ၣ်လီၤ. အအံၤမ့ၢ်ဝဲဒၣ် တၢ်လၢပကဘၣ်ပာ်သူၣ်ပာ်သးက့ၤန့ၣ်လီၤ. တၢ်လွံၢ်ဘီလၢပမၤလိတ့ၢ်လံ ဒီးတၢ်ယဲၢ်ဘီတဘီဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ မၤယွၤအတၢ်တုၤတၢ်လၢတၢ်ပှဲၤတစုန့ၣ်လီၤ. ပဝဲဒၣ်သ့ၣ်တဖၣ်ဘၣ်တၢ်ကိးထီၣ်ပှၤ ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢလဲၤလၢဟီၣ်ခိၣ်ဒီဘ့ၣ်ညါ စိာ်တၢ်သးခုကစီၣ်, ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပကဘၣ်ဟ့ၣ်ခီဟ့ၣ်နီၤပှၤလၢအတသ့ၣ်ညါဒံး ကစၢ်လၢအမူဝဲ, ကစၢ်လၢ ပကတဲလဲၣ် အလၢပှဲၤဒီးအစိကမီၤတဂၤအံၤ ပကဘၣ်ဟ့ၣ်ဝဲသ့ၣ်လၢတၢ်မုၢ်လၢ် hope, တၢ်ဃူတၢ်ဖိး peace, ဒီးတၢ်သးခုလၢအမ့ၢ်ဝဲဒၣ် joy န့ၣ်လီၤ. အအံၤမ့ၢ်တၢ်အရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဒိန့ၣ် ပဝဲဒၣ်သ့ၣ်တဖၣ် ပသးဝံၣ် ပသူၣ်ဝံၣ်သးဆၢတၢ်လၢတၢ်အိၣ်ဖှိၣ်အပူၤမ့ၢ်သ့ဒီး ပကဟဲဒီးဟ့ၣ်လီၤပသးလၢတၢ်သူၣ်ဝံၣ်သးဆၢအလီၢ်, ပဝဲသူၣ်ဘီၣ်သးစၢ်သ့ၣ်တဖၣ် ပမၤ ပကတဲလဲၣ် ပထိဖီဖိတၢ်ဖိ ပဆှီၣ်ဖီ ပကယဲကယဲတၢ် လၢသရိာ်အပူၤမ့ၢ်သ့ လၢတၢ်ဘူၣ်တၢ်ဘါတဘျီဘၣ်တဘျီအဂီၢ်မ့ၢ်သ့န့ၣ်ဒီး ပကဟဲ မၤသကိးတၢ်ဒီးပတၢ်အိၣ်ဖှိၣ်, မၤသကိးတၢ်ဒီးပှၤလၢအဘၣ်ထွဲဒီးပဝဲဒၣ်သ့ၣ်တဖၣ်, မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤ ဒ်ပမၤသ့ ပထိဖီသ့ဧါ, ပကယဲကယဲဖီသ့ဧါ, ဟဲမၤ အအံၤမ့ၢ်ဒၣ်တၢ်သးခုကစီၣ်တၢ်ဖံးတၢ်မၤလီၤ. ဒ်န့ၣ်အသိးပဝဲဒၣ်သ့ၣ်တဖၣ်တနီၤ ပထိဖီတသ့ဘၣ် ပသးဝံၣ်တၢ် သ့ကစီဒီဘၣ်ဆၣ် ပကလုာ်ဖိန့ၣ် တမ့ၢ်တၢ်လၢအမုာ်အါဘၣ်အဃိန့ၣ်ဒီး ပကတိၤတၢ်ဒုးသ့, ကစၢ်ယွၤဟ့ၣ်အပဝဲဒၣ်သ့ၣ်တဖၣ် gift ဖိသ့ၣ်တဖၣ် တၢ်အုၣ်သး ပမၤသ့ဧါသ့, ပကဟဲဒီးအုၣ်ပသး လၢ သရိာ်ပူၤမ့ၢ်ဂ့ၤ, လၢ ပကတဲလဲၣ် cell group ဖိသ့ၣ်တဖၣ်အပူၤမ့ၢ်ဂ့ၤ, လၢတၢ်ဒုၣ်တၢ်အီၣ်တဘျီဘၣ်တဘျီအပူၤမ့ၢ်ဂ့ၤ, အအံၤပမၤသ့န့ၣ်လီၤ. အအံၤမ့ၢ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လီၤ. တၢ်မၤစၢၤပှၤဂၤ, ပမၤစၢၤပှၤဂၤသ့, အအံၤမ့ၢ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလီၤ. တၢ်ထုကဖၣ်ဆၢဂ့ၤဆၢဝါ ပဒီပုၢ်ဒီဝဲၢ်သ့ၣ်တဖၣ် သ့ဝဲဒၣ်န့ၣ်လီၤ. ဒ်န့ၣ်အသိး တၢ်အံၤဟ့ၣ်ဂံၢ်ဟ့ၣ်ဘါပဒီပုၢ်ဒီဝဲၢ်သ့ၣ်တဖၣ် လၢတၢ်စံးတၢ်ကတိၤ, လၢတၢ်မၤဘူၣ်မၤတီၢ်သ့ၣ်တဖၣ်, လၢတၢ်လၢအိၣ်ဒီးပဝဲဒၣ်သ့ၣ်တဖၣ် သိလ့ၣ်, သိလ့ၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပကတဲလဲၣ် တၢ်ပီးတၢ်လီသ့ၣ်တဖၣ်မ့ၢ် အအံၤမ့ၢ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ဒီးဒ်န့ၣ်အသိး တၢ်အဒိၣ်ကတၢၢ်တဘီ လၢပမၤသကိးသ့န့ၣ်မ့ၢ်ဒၣ် တၢ်မၤသကိးတၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် မုၢ်မဆါတနံၤအံၤ ပဆံးလီၤစှၤလီၤဒိၣ်မး လၢတၢ်အိၣ်ဖှိၣ်အပူၤ, ပဆံးလီၤစှၤလီၤဒိၣ်မးလၢတၢ်မၤသကိးတၢ်အပူၤ, ပဆံးလီၤစှၤလီၤဒိၣ်မး လၢတၢ်ကိးမံၤဒဲးအပူၤန့ၣ်လီၤ. အဃိသတးဒီးပကဘၣ်မၤဂ့ၤထီၣ်က့ၤ ဒ်ကစၢ်ယွၤမၢလိာ်ပဝဲဒၣ်သ့ၣ်တဖၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ မၤကစၢ်ယွၤအတၢ်မၤ, ဒ်ကစၢ်ယွၤကိးပဝဲဒၣ်သ့ၣ်တဖၣ် ပနၢ်ဟူ, မ့ၢ်လၢပမူအဃိပနၢ်ဟူ, ပကဘၣ်မၤအီၤန့ၣ်လီၤ. လၢတၢ်မၤသကိးတၢ်န့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး, လၢတၢ်ဂုၤထီၣ်ပသီထီၣ်ကအိၣ်ဝဲဒၣ်, ပှၤကိးဂၤဒဲးကသ့ၣ်ညါခရံာ် ကသ့ၣ်ညါတၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ် တၢ်မၤသကိးတၢ်သ့ၣ်တဖၣ်အံၤ မ့ၢ်တၢ်လၢအလိၣ်ဝဲဒၣ်ဒိၣ်မးန့ၣ်လီၤ. သူၣ်ဘီၣ်သးစၢ်အါဒၣ်တက့ၢ်, ပတထံၣ်ဘၣ်အီၤလၢသရိာ်, ပတထံၣ်ဘၣ်အီၤလၢတၢ်ဘူၣ်တၢ်ဘါ လၢတၢ်သူၣ်ဝံၣ်သးဆၢအပူၤဘၣ်. အအံၤမ့ၢ်ဝဲဒၣ်တၢ်သးအုးဖးဒိၣ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. မိၢ်ပၢ်တနီၤနီၤ သိၣ်လိနဲၣ်ယုၤဖိသ့ၣ်တဖၣ် လၢတၢ်မ့ၢ်တၢ်တီအကျဲ, မိၢ်ပၢ်တနီၤနီၤတကးဘၣ်န့ၣ် မိၢ်ပၢ်ခဲလၢာ်ဃၣ်ဃၣ်လီၤ. သိၣ်လိဝဲဒၣ်လၢတၢ်မ့ၢ်တၢ်တီအကျဲ, ဘၣ်ဆၣ်သနာ်က့ဒီး ဖိသ့ၣ်တဖၣ်တဒိကနၣ်ဘၣ်. ဒ်မ့ၢ်ကပတဲအသိးဒီး ဖိသ့ၣ်တဖၣ် ဘၣ်တၢ်ဒိၣ်ပၢအီၤလၢတၢ်အါမံၤအါမံၤအဃိန့ၣ်လီၤ. မိၢ်ပၢ်တနီၤနီၤဆှၢဖိသ့ၣ်တဖၣ်လၢတၢ်မ့ၢ်တၢ်တီအကျဲန့ၣ်လီၤ. ဘၣ်ဆၣ်ဖိတပိာ်ဘၣ်. သူၣ်ဘီၣ်သးစၢ်တနီၤနီၤသ့ၣ်ညါဝဲဒၣ် လၢကဘၣ်အဲၣ်ဘူၣ်ထူဘါယွၤ, ကဘၣ်ဟဲဘူၣ်သကိးဘါသကိးတၢ်, ကဘၣ်ဒိကနၣ်ကစၢ်အကလုၢ်ကထါ, ကဘၣ်အိၣ်မူဒ်ကစၢ်အကလုၢ် သ့ၣ်ညါဝဲကစီဒီဘၣ်ဆၣ်, ဒ်မ့ၢ်ကပတဲအသိးလီၤ. Negative social media သ့ၣ်တဖၣ် မ့တမ့ၢ်တၢ်အီၣ်တၢ်အီသ့ၣ်တဖၣ် တၢ်အကလုာ်ကလုာ်မျိုးမျိုးသ့ၣ်တဖၣ် ဒိၣ်ဘၢဝဲဒၣ်အီၤလၢအတၢ်အိၣ်မူပူၤန့ၣ်လီၤ. အဃိသတးဒီးအတၢ်အိၣ်မူန့ၣ်သံကွံာ်, တၢ်အိၣ်မူန့ၣ်သံကွံာ်ဝဲဒၣ် ဒီးတၢ်သ့ၣ်တဖၣ်အံၤန့ၣ်လီၤ. မ့မ့ၢ်ပှၤလၢ ပတဲလဲၣ် အထံၣ်ဝဲဒၣ်တၢ်သ့ၣ်တဖၣ်အံၤလၢ negative န့ၣ် ဒုးန့ၣ် မ့ၢ်ပှၤသ့ၣ်တဖၣ်လၢအမူလၢကစၢ်ယွၤအပူၤ, ဒီးမ့ၢ်ပှၤသ့ၣ်တဖၣ်လၢ ကဲထီၣ်ဒံး တၢ်အုၣ်သးလၢကစၢ်ယွၤအဂီၢ်ဒ်န့ၣ်လီၤ. အဃိသတးဒီးလံာ်ရိမ့ၤအဆၢဒိၣ် 1 လံာ်စီဆှံဖိကတၢၢ်တဆၢလၢလံာ်ရိမ့ၤအဆၢဒိၣ် 1 အဆၢဖိ 16 န့ၣ် သိၣ်လိပဝဲဒၣ်သ့ၣ်တဖၣ် တဲဝဲဒၣ်, အဂ့ၢ်ဒ်အံၤ, ယမဲာ်တဆှးဘၣ်လၢခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢတၢ်အုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်, ပှၤယူဒၤဖိလၢအစိၤ, ဒီးပှၤဟ့လ့ၣ်ဖိစ့ၢ်ကီးလီၤ. စီၤပီလူးတမဲာ်ဆှးဝဲဒၣ်လၢအမၤတၢ်သးခုကစီၣ်, ဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါအဃိတမဲာ်ဆှးဘၣ်. စီၤပီလူးစံးထီၣ်ပတြၢၤကစၢ်ယွၤလၢဃိာ်ပူၤအဃိန့ၣ် စီၤပီလူးတမဲာ်ဆှးဘၣ်. စီၤပီလူးအတၢ်အိၣ်မူလၢအပူၤကွံာ် ဒီးဆီတလဲအသး အဃိဒီးအဝဲဒၣ်တမဲာ်ဆှးဘၣ်. မ့မ့ၢ်တခီစီၤပီလူး အဝဲဒၣ်အနီၢ်ကစၢ်ဒၣ်ဝဲ မၤဝဲဒၣ် ကစၢ်အတၢ်မၤ တုၤတၢ်လၢတၢ်ပှဲၤတစုန့ၣ်လီၤ. တုၤတၢ်လၢတၢ်ပှဲၤတစုန့ၣ်လီၤ. မ့ၢ်အဂ့ၢ်ဒ်လဲၣ် အဝဲဒၣ်မူ ဒီးစံၣ်တဲၤတဲလီၤဝဲဒၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, အဝဲမူတကးဒံးဘၣ် ပှၤဂၤမူ, ပှၤလၢအနၢ်ဟူကစၢ်အကလုၢ်ကထါလၢအဝဲဟ့ၣ်ခီဟ့ၣ်နီၤဝဲသ့ၣ်တဖၣ်န့ၣ် မူထီၣ်, ပှၤလၢအမူ နောက်ဆက်တွဲ ပှၤသ့ၣ်တဖၣ်န့ၣ် မူထီၣ်မူထီၣ်မူထီၣ်ကွ့ၢ်ကွ့ၢ်န့ၣ်လီၤ. မ့မ့ၢ်ပှၤလၢအသံဒုန့ၣ် အဝဲသံဝံၤဒီးဝံၤလီၤ. ပှၤလၢကမူပိာ်ထွဲထီၣ်အခံန့ၣ် တအိၣ်ဝဲဒၣ်လၢၤဘၣ်န့ၣ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, လီၤဆီဒၣ်တၢ် ပဝဲဒၣ်သူၣ်ဘီၣ်သးစၢ်ခဲလၢာ်သ့ၣ်ဧၢ, တၢ်အတဂ့ၤတဝါသ့ၣ်တဖၣ်လၢပသ့ၣ်ညါလံ, လၢတၢ်အံၤ ယမၤန့ၣ်တဂ့ၤဘၣ်တကြၢးဘၣ်ဒုန့ၣ် ဒီပုၢ်ဝဲၢ်သ့ၣ်ဧၢ, ပာ်တ့ၢ်ကွံာ်ခဲလၢာ်ခဲဆ့န့ၣ်တက့ၢ်. နပာ်တ့ၢ်မ့ၢ်တန့ၢ်ဒီး အးလီၤ နတၢ်ထုးဃၢသ့ၣ်တဖၣ်အံၤလၢကစၢ်ယွၤအလိၤ, ပာ်ထီၣ်လၢကစၢ်ယွၤအလိၤ, ကစၢ်ယွၤကမၤ, ကစၢ်ယွၤကပာ်တ့ၢ်ကွံာ်န့ၢ်နၤ, ကစၢ်ယွၤကမၤကတၢၢ်န့ၢ်နၤ နတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ်လီၤ. အန့ၣ်မးဒီး ပကိးအီၤလၢတၢ်အိၣ်မူလၢအမူန့ၣ်လီၤ. တနံၤညါအံၤ နမ့ၢ်တနၢ်ဟူကစၢ်ယွၤအတၢ်ကိးအီၤဒီး ပတဲလီၤ ပတဲလၢပှၤလၢအမူန့ၣ်တသ့ဒံးဘၣ်. ဒ်န့ၣ်အသိးလီၤ, ပမ့ၢ်တဆၢထၢၣ်ဂၢၢ်ကျၢၤ လၢပတၢ်အိၣ်မူအပူၤဒံးဘၣ်န့ၣ်ဒီး ပတဲလၢပှၤလၢအမူတသ့ဒံးဘၣ်. ပမ့ၢ်တမၤနၢၤတၢ်လ့ပစီသ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်အပူၤန့ၣ် ပတဲလၢပှၤလၢအမူတသ့ဒံးဘၣ်. ပကဘၣ်မၤတၢ်ဆူညါဒ်လဲၣ်ဒ်လဲၣ်န့ၣ် ပမ့ၢ်တသ့ၣ်ညါဒီး ပတမ့ၢ်ဒံးပှၤလၢအမူဒံးဘၣ်. ပမ့ၢ်တမၤကစၢ်ယွၤအတၢ်မၤ ဒ်ကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ်, တၢ်ဟ့ၣ်သ့ၣ်တဖၣ်, gift သ့ၣ်တဖၣ် တုၤတၢ်လၢတၢ်ပှဲၤတစုဒ်န့ၣ် ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ပအိၣ်မူဘၣ်ဆၣ် ပတမ့ၢ်ပှၤသ့ၣ်တဖၣ်လၢအမူဒံးဘၣ်. အဃိဒီး သးစၢ် ဒီးတၢ်အိၣ်မူလၢအမူအံၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒၣ်ဒ်န့ၣ်လီၤ. ပဝဲဒၣ်သ့ၣ်တဖၣ်ပအိၣ်မူန့ၣ် တမ့ၢ်လၢ ourself ပနီၢ်ကစၢ်ဒၣ်ဝဲပဂီၢ်ဘၣ်. မ့ၢ်ဒၣ်လၢကစၢ်ယွၤအဂီၢ်န့ၣ်လီၤ. အဃိသတးဒီး ဒ်တၢ်ဂ့ၢ်ဖိသ့ၣ်တဖၣ် ပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ် စှၤဘီအသိးန့ၣ်ဒီး ပမ့ၢ်ဂုာ်ကျဲးစၢးဒီးအိၣ်မူဒ်ကစၢ်အကလုၢ်ကထါတၢ်မ့ၢ်တၢ်တီဒုန့ၣ် ပမ့မ့ၢ်ဒၣ်က့ၤသူၣ်ဘီၣ်သးစၢ်သ့ၣ်တဖၣ် ဘၣ်ဆၣ်န့ၣ် ပမ့ၢ်ပှၤသ့ၣ်တဖၣ်လၢလၢပှဲၤမ့ၢ်ဂ့ၤဒ်လဲၣ်, ပမ့ၢ်ပှၤအမူလၢကစၢ်ယွၤအပူၤအဃိန့ၣ်လီၤ. တုၤမ့ၢ်ပမၤန့ၢ်လံ ကစၢ်ယွၤဒီးပအိၣ်မူလၢအဝဲပူၤ ဒ်ပမ့ၢ်ပှၤသ့ၣ်တဖၣ်လၢအမူ န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, တၢ်ကတိၤလၢခံလီၤ. အိၣ်ဒၣ်လၢတၢ်အိၣ်မူလၢအမူအပူၤန့ၣ်တက့ၢ်. တဘၣ် quit, don't quit, တဘၣ်ဟးထီၣ်နီတဘျီလၢတၢ်အိၣ်မူအပူၤန့ၣ်တဂ့ၤ. အိၣ်မူလီၤစိၤလီၤထီလၢယွၤအပူၤ လၢတၢ်အိၣ်မူလၢအမူအပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ပဝဲဒၣ်သူၣ်ဘီၣ်သးစၢ်ကိးဂၤဒဲးလၢအဒိကနၣ်တၢ်, ဒီးပကမ့ၢ်က့ၤပှၤသ့ၣ်တဖၣ်လၢအိၣ်မူ တၢ်အိၣ်မူလၢအမူ လၢကစၢ်ယွၤအပူၤ ထီဘိတဘိယူၢ်ဃီ တုၤတၢ်လၢတၢ်ပှဲၤတစုန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ် လၢတဟါညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢလၢပှဲၤပှဲၤ လၢလီၤဆီဒၣ်တၢ် လၢပဝဲသ့ၣ်တဖၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးခဲအံၤ ဒ်ပဘိးဘၣ်သ့ၣ်ညါအသိးလီၤ, တၢ်သံကွၢ် လၢပအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်အိၣ်ဒီးပသံကွၢ်အီၤသ့, ဒီးခဲအံၤ ပဟ့ၣ်တၢ်ဆၢကတီၢ်လၢတၢ်သံကွၢ် ဖဲန့ၣ်အခါပကနၢ်ဟူဘၣ် တၢ်သးဝံၣ်လၢခုၣ်န့ၢ်လါန့ၣ်လီၤ. ယတပျံၤတၢ်ဘၣ်, ယွၤအိၣ်ဒီးယၤ, ယကမ့ၢ်ပှၤလၢအမၤလိတၢ်, ဒီးမ့ၢ်မ့ၢ်ဒီးယၤ ကိးဆၢကိးတီၤ နမ့ၢ်န့ၢ်ပှၤလၢ အအဲၣ်ဆိယၤ ယတပျုၢ်တၢ်ဘၣ်, ယွၤအိၣ်ဒီးယၤ, ယကမ့ၢ်ပှၤလၢအမၤနၢၤတၢ်, ထီဘိလ့ဒီးယၤ, ကိးဆၢကိးတီၤ နမ့ၢ်န့ၢ်ပှၤလၢ အအံးကွၢ်ယၤ, ကမ့ၢ်ထဲဒၣ်ယၤတဂၤ, ယကလဲၤတၢ်တပျဲဘၣ်. နမ့ၢ်လဲၤဃုန့ၢ်ဒီးယၤ, ထီဘိယကမၤ နတၢ်သပှၢ်, ပၢ်ယွၤဧၢ, နမ့ၢ်ယကစၢ်လီၤတူၢ်လီၤယိာ်, ဘၣ်ဆၣ်ယဟ့ၣ်ဆၢက့ၤနၤ နမုာ်တလၢ ယွၤကစၢ်, နမၤပူၤဖျဲးယၤလၢတၢ်ဒဲးဘး, ထီဘိယကစံးပတြၢၤနမံၤလီၤစိ ယတပျံၤတၢ်ဘၣ်, ယွၤအိၣ်ဒီးယၤ, ယကမ့ၢ်ပှၤလၢမၤနၢၤတၢ်, ထီဘိလ့ဒီးယၤ, ကိးဆၢကိးတီၤ နမ့ၢ်န့ၢ်ပှၤလၢ အအံးကွၢ်ယၤ, ကမ့ၢ်ထဲဒၣ်ယၤတဂၤ, ယကလဲၤတၢ်တပျဲဘၣ်. နမ့ၢ်လဲၤဃုန့ၢ်ဒီးယၤ, ထီဘိယကမၤ နတၢ်သပှၢ်, ပၢ်ယွၤဧၢ, နမ့ၢ်ယကစၢ်လီၤတူၢ်လီၤယိာ်, ဘၣ်ဆၣ်ယဟ့ၣ်ဆၢက့ၤနၤ နမုာ်တလၢ ယွၤကစၢ်, နမၤပူၤဖျဲးယၤလၢတၢ်ဒဲးဘး, ထီဘိယကစံးပတြၢၤနမံၤလီၤစိ ကမ့ၢ်ထဲဒၣ်ယၤတဂၤ, ယကလဲၤတၢ်တသ့ဘၣ်. နမ့ၢ်လဲၤဃုန့ၢ်ဒီးယၤ, ထီဘိယကမၤ နတၢ်သပှၢ်, ပၢ်ယွၤဧၢ, နမ့ၢ်ယကစၢ်လီၤတူၢ်လီၤယိာ်, ဘၣ်ဆၣ်ယဟ့ၣ်ဆၢက့ၤနၤ နမုာ်တလၢ ယွၤကစၢ်, နမၤပူၤဖျဲးယၤလၢတၢ်ဒဲးဘး, ထီဘိယကစံးပတြၢၤနမံၤလီၤစိ ထီဘိယကစံးပတြၢၤနမံၤလီၤစိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်ခွါ လၢသးဝံၣ်စံးထီၣ်ပတြၢၤကစၢ်လၢတဟါညါအံၤန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤ ကစၢ်ဘျုးဖှိၣ်ဒိၣ်နီၢ်မး လၢအိၣ်ဒီးပှၤလၢ ပတၢ်ဘူၣ်တၢ်ဘါတကတီၢ်ညါအံၤ လဲၤသးဂ့ၤဂ့ၤဘၣ်ဘၣ် ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢအခီၣ်ထံးတလၢကတၢၢ်. ဒ်န့ၣ်အသိး ပစံးဘျုးဘၣ်ဒိၣ်ဒိၣ်အါအါ မ့ၢ်ဝဲဒၣ်ပသရၣ် လၢတဟါညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်ဒီး နာ်သပှၢ်ကတၢၢ်လၢကကဲထီၣ်က့ၤဝဲသးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲး လီၤဆီဒၣ်တၢ်လၢသူၣ်ဘီၣ်သးစၢ်အဂီၢ်မ့ၢ်ဂ့ၤ, မိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤတဟါညါအံၤ ပှၤလၢမၤသကိးတၢ် လၢပတၢ်ဘူၣ်တၢ်ဘါတကတီၢ်ညါအံၤတဂၤ ဒီးကိးဒံနီၢ်ဂၤဒဲး ပစံးဘျုးဘၣ် အဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိး ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးတဟါညါအံၤ ပနီၢ်လၢကဆှၢပှၤလၢတၢ်ထုကဖၣ် မ့ၢ်ဂ့ၤ, ပစံးဘျုးဘၣ်အဝဲနီၢ်ကစၢ်ဒၣ်ဝဲဒိၣ်မးန့ၣ်လီၤ. အခဲအံၤ ပသ့ၣ်ညါဘၣ်လၢတၢ်သံကွၢ်အိၣ်ဝဲတခါ အဃိသတးန့ၣ်ဒီး တၢ်သံကွၢ်အိၣ်ဝဲတခါအဃိသတးန့ၣ်ဒီး ပဃ့ကညးဘၣ်လၢပသရၣ်နီၢ်ကစၢ်ဒၣ်ဝဲ ကအဲၣ်ဒိးစံးဆၢန့ၢ်က့ၤပှၤ တၢ်သံကွၢ်တခါအံၤ မ့ၢ်ဝံၤဒီး ပနီၢ်သရၣ်မုၣ်ဟဲဆၢနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲလၢဒိကနၣ်စၢ် မ့ၢ်ဝံၤဒီးပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပှၤလၢဒိကနၣ် ပှၤကွၢ်သကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. ပထံၣ်ဘၣ်လၢပဝဲၢ်မုၣ် သရၣ်မုၣ်စၢ်လါမုၣ် အဝဲဒၣ်နီၢ်ကစၢ်ဒၣ်ဝဲသံကွၢ်တၢ်သံကွၢ်ဖိ ပတၢ် font လၢတဒ်သိးဘၣ်ဘၣ်ဆၣ် ပကစၢၢ်ဖးဒ်ဘၣ်ဘျိးဘၣ်ဒါ, ပဝဲသးစၢ်တဖၣ် ပမူဒါပသ့ၣ်ညါ ပမၤတဘူၣ်အဃိ ပဘၣ်မၤဒ်လဲၣ်. ပဝဲကိးဂၤဒဲးန့ၣ် အဒိန့ၣ် ပှၤမ့ၢ်မၢလီၤပှၤတၢ်တခါခါန့ၣ် ပသ့ၣ်ညါကစီဒီန့ၣ်လီၤ. သရၣ်မုၣ်သံကွၢ်ဝဲန့ၣ် ယနာ်သပှၢ်ကမ့ၢ်ဝဲဒၣ်မူဒါလၢဘၣ်ဃးဒီးသူၣ်ဂ့ၢ်သးကျိၤန့ၣ်လီၤ. တမ့ၢ်မူဒါလၢဘၣ်ဃးဒီး နီၢ်ခိမူဒါဘၣ်. အါဒၣ်တက့ၢ်န့ၣ် ပဝဲဒၣ်သ့ၣ်တဖၣ်နီၢ်ခိ မူဒါလၢဘၣ်ထွဲဒီးပဝဲဒၣ်သ့ၣ်တဖၣ် အဒိန့ၣ် ပသရၣ်မ့ၢ်မၢပှၤလၢ ပကဟဲဒီးမၤကဆှဲကဆှီသရိာ် ပဟဲမၤဘူၣ်, ပသရၣ်မ့ၢ်မၢပှၤလၢ ပကလဲၤပှ့ၤတၢ်ကဆှဲကဆှီသ့ၣ်တဖၣ် ပလဲၤပှ့ၤဘူၣ်, ပသရၣ်မ့ၢ်မၢပှၤလၢဘၣ်ဃးဒီး ပကတဲလဲၣ် တၢ်တခါခါပမၤဘူၣ်, ဘၣ်ဆၣ် အါဒၣ်တက့ၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢသူၣ်ဂ့ၢ်သးကျိၤ လၢပကထီၣ်လၢ တဲာ်စီခိၣ်လၢပကကတိၤတၢ်လၢကမျၢၢ်အမဲာ်ညါ, လၢတၢ်သးဝံၣ်မ့ၢ်ဂ့ၤ လၢတၢ်ဖးခီဆၢလံာ်တၢ်သ့ၣ်တဖၣ်အံၤန့ၣ် ပမၤတဘူၣ်ဘၣ်, ဘၣ်မနုၤအဃိလဲၣ်. အမ့ၢ်တၢ်လၢပကဘၣ်က့ၤဆိကမိၣ်န့ၣ်လီၤ. ကစၢ်အကလုၢ်ကထါတၢ်မ့ၢ်တၢ်တီ ဒ်မ့ၢ်က ယတဲဖျါထီၣ်တ့ၢ်လံအသိးလီၤ. လံာ်ရိမ့ၤအဆၢဒိၣ် 1 အဆၢဖိ 16 န့ၣ်, အဂ့ၢ်ဒ်အံၤ, ယတမဲာ်ဆှးဘၣ်လၢခရံာ်အတၢ်သးခုကစီၣ်ဘၣ်. ပမ့ၢ်က့ၤကွၢ်က့ၤ စီၤပီလူးအတၢ်အိၣ်မူန့ၣ်, အဝဲဒၣ်အတၢ်အိၣ်မူန့ၣ် နးဒိၣ်မးန့ၣ်လီၤ. တၢ်အိၣ်မူလၢနးဒိၣ်မးန့ၣ်လီၤ. စီၤပီလူးတၢ်လဲၤခီဖျိမ့ၢ်ခး ထဲထဲအံၤညါ တၢ်အိၣ်မးန့ၣ် အဝဲမၤဝဲဒၣ်ကစၢ်ယွၤအတၢ်မၤမ့ၢ်ကဲ ပဝဲဒၣ်သ့ၣ်တဖၣ်ပတၢ်အိၣ်မူတခါ ထဲသိးဒီးစီၤပီလူးဘၣ်. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် အလီၢ်အိၣ်လၢ ပကဘၣ်ဒုးဆူၣ်ထီၣ်အဝဲသ့ၣ်, ပကဘၣ်ဒုးသ့ၣ်ညါအဝဲဒၣ်သ့ၣ်တဖၣ် လၢဘၣ်ဃးဒီးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပကဘၣ်တဲနၢ်ပၢၢ်အီၤ, ဒီးအဒိန့ၣ် တၢ်တခါလၢအဝဲသ့ၣ်တဖၣ်မၤဝဲ မ့ၢ်တဘူၣ်ဒံးဘၣ်န့ၣ်ဒီး ပကမၢအီၤလၢအဂၤတခါ, အဒိန့ၣ် solo သးဝံၣ်ဝဲတဘူၣ်ဘၣ်, ပကမၢအသးဝံၣ် group song, group song မ့ၢ်ဝံၤဒီး quartet, quartet မ့ၢ်ဝံၤဒီးဃံၢ်ခံ, ဃံၢ်ခံဝံၤမး ပကမၢကွၢ်အဝဲသ့ၣ်လၢ solo ဖိ တဆီတဆီဘၣ်နီၤ, ပတၢ်ဒိၣ်ထီၣ်တဆီတဆီဒ်န့ၣ်စ့ၢ်ကီး မ့ၢ်မၤဒ်န့ၣ်ဒုန့ၣ် ယကနၣ် ယနာ်သပှၢ်ကတၢၢ် လၢကစၢ်ယွၤအသးကလီၤဘၣ်လၢအဝဲဒၣ်နီၢ်ကစၢ်ဒၣ်ဝဲအလိၤ, ဒီးတကးဒံးဘၣ် အဝဲစ့ၢ်ကီး ကသ့ၣ်ညါအမူဒါ ဒီးမူဒါလၢအဒိးန့ၢ်ဘၣ်ဝဲတခါအံၤန့ၣ် ကမၤဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်ညါန့ၣ်လီၤ. တဘျီဘျီ ပကတဲလဲၣ် မူဒါလၢပဒိးန့ၢ်ဘၣ်အီၤန့ၣ် တၢ်မၢဆူၣ်, ဘၣ်တၢ်မၢဆူၣ်ပဝဲဒၣ်သ့ၣ်တဖၣ်ဒ်န့ၣ်စ့ၢ်ကီးအိၣ်, အဃိသတးန့ၣ်ဒီး ပဝဲလၢပဟ့ၣ်မူဒါသ့ၣ်တဖၣ်စ့ၢ်ကီး အလီၢ်လၢပဘၣ်က့ၤဆိကမိၣ်က့ၤ မူဒါလၢပဟ့ၣ်အဝဲသ့ၣ်န့ၣ် မ့ၢ်အဝဲသ့ၣ်မၤဝဲန့ၢ်ဧါတန့ၢ်ဧါ ဒ်န့ၣ်စ့ၢ်ကီး ပကဘၣ်ခံကွၢ်စီကွၢ်က့ၤပသးခံမံၤစလၢာ်န့ၣ်လီၤ. ယနာ်သပှၢ်ကတၢၢ်လၢ ခဲကတၢ်လၢ ပတဲလဲၣ် ပတနၢ်ပၢၢ်တရှဲသ့ၣ်တဖၣ်စ့ၢ်ကီး ပသရၣ်ဒိၣ်ဝဲဒၣ်နီၢ်ကစၢ်ဒၣ်ဝဲ ကဟဲဒီးဒုးသ့ၣ်ညါနၢ်ပၢၢ် အါထီၣ်ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ခံခါတခါ ပဒီပုၢ်ဝဲၢ် ဖီကဘိၣ် အဝဲဒၣ်သံကွၢ်ဝဲဒၣ် သးစၢ်လၢတတုၤဒံးလၢတၢ်ဘူၣ်တၢ်ဘါလီၢ်တဖၣ် ပကဘၣ်ကိးအီၤဒ်လဲၣ်, ဟ့ၣ်ကူၣ်ပှၤဒ်သရၣ်အတၢ်နၢ်ပၢၢ်အသိးန့ၣ်တက့ၢ်. တၢ်တခါအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒ်မ့ၢ်ကပတဲအသိးလီၤ, လၢလံာ် 1 တံၤမသ့းအဆၢဒိၣ် 4 အဆၢဖိ 12, လံာ် 1 တံၤမသ့းအဆၢဒိၣ် 4 အဆၢဖိ 12 အအံၤမ့ၢ်ဝဲဒၣ် တၢ်အိၣ်မူလၢဒိဂ့ၤတဲာ်ဘၣ်, တၢ်အိၣ်မူလၢဒိဂ့ၤတဲာ်ဘၣ်. တဘျီဘျီ ခီဖျိလၢပဝဲဒၣ်သ့ၣ်တဖၣ် ပတၢ်အိၣ်မူအဃိန့ၣ် သူၣ်ဘီၣ်သးစၢ်သ့ၣ်တဖၣ်တအဲၣ်ဒိးဒိကနၣ် ပတၢ်ကတိၤသ့ၣ်တဖၣ် ပတၢ်ကွဲးသ့ၣ်တဖၣ်န့ၣ် ကအိၣ်ဝဲ. ဘၣ်ဆၣ်ပတၢ်အိၣ်မူန့ၣ် ဂ့ၤကစီဒီ, ပဘူၣ်ထီၣ်ဘါထီၣ်ကစၢ်ယွၤ ပလဲၤပျၢ်အဝဲသ့ၣ်လၢတၢ်မ့ၢ်တၢ်တီအကျဲပူၤကစီဒီ, ဘၣ်ဆၣ်အဝဲသ့ၣ်တလူၤပိာ်ထွဲပခံဘၣ်, ကအိၣ်ဝဲဒၣ်ဒ်န့ၣ်စ့ၢ်ကီးခံမျိုးပေါ့နော်. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သးစၢ်လၢတတုၤလၢတၢ်ဘူၣ်တၢ်ဘါသ့ၣ်တဖၣ်အဂီၢ်န့ၣ် ပဝဲဒၣ် ခိၣ်နၢ်သ့ၣ်တဖၣ်န့ၣ် လီၤဆီဒၣ်တၢ် ပှၤလၢတီခိၣ်ရိၣ်မဲလၢသူၣ်စၢ်သးဘီၣ်သ့ၣ်တဖၣ်, ပှၤလၢအမၤသကိးတၢ်ဒီးသးစၢ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်မၤ fellowship မ့တမ့ၢ်ဘၣ်ဒီး ကဘၣ်မၤဂ့ၤထီၣ်အတၢ်ဘၣ်ထွဲဒီး သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် သးစၢ်သ့ၣ်တဖၣ် အဝဲသ့ၣ်အိၣ်ဒီးအတၢ်မ့ၢ်တၢ်လၢအမ့ၢ်ဝဲဒၣ် တၢ်ဂံၢ်ဆူၣ်ဘါဆူၣ် ဒီးခါဆူညါခိၣ်နၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပှၤသ့ၣ်တဖၣ်အံၤ ဒ်သိးလၢကတုၤလၢတၢ်ဘူၣ်တၢ်ဘါအလီၢ်န့ၣ် ပကွဲးအီၤ, ပကွဲးအီၤမ့တန့ၢ်ဘၣ်ဒီး ပကလဲၤဒီးအိၣ်သကိးအဝဲဒၣ်သ့ၣ်တဖၣ်, ပကကွဲးအီၤလၢပနီၢ်ကစၢ်ဒၣ်ဝဲ, ဒီးပကဘူၣ်သကိးဘါသကိးန့ၢ်တၢ်လၢအဝဲဒၣ်သ့ၣ်တဖၣ်အဂီၢ် ထီဘိတဘိယူၢ်ဃီ, ဒ်သိးဒီးအဝဲဒၣ်သ့ၣ်တဖၣ် ကဟဲက့ၤလၢတၢ်ဘူၣ်တၢ်ဘါအလီၢ်, အအံၤစ့ၢ်ကီးမ့ၢ်တၢ်တခါလၢပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. တၢ်ဒိဂ့ၤတဲာ်ဘၣ်လၢ 1 တံၤမသ့းအဆၢဒိၣ် 4 အဆၢဖိ 12 န့ၣ် အအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ် အါဒၣ်တက့ၢ်န့ၣ် အဝဲသ့ၣ်ကွၢ်ဝဲဒၣ်ပှၤသးပှၢ်သ့ၣ်တဖၣ်အတၢ်အိၣ်မူ, တၢ်ဂ့ၤတၢ်ဝါသ့ၣ်တဖၣ်မ့ၢ်အိၣ်ထဲလဲၣ်န့ၣ်တထံၣ်ဝဲဘၣ်. ဘၣ်ဆၣ် ပှၤသးပှၢ်သ့ၣ်တဖၣ်အတၢ်ဂံၢ်စၢ်ဘါစၢ်ဖိ မ့ၢ်အိၣ်ထီၣ်ဝဲဒၣ်တဘီလၢဘၣ်ဃးဒီးသူၣ်ဂ့ၢ်သးကျိၤန့ၣ် အဝဲဒၣ်သ့ၣ်တဖၣ် တိၢ်နီၣ်ဝဲဒၣ်တုၤအသံတစုန့ၣ်လီၤ. အအံၤမ့ၢ်ဝဲဒၣ်သးစၢ်သ့ၣ်တဖၣ် တၢ်ပာ်သူၣ် တၢ်တခါအံၤစ့ၢ်ကီး ပကဘၣ်သ့ၣ်ညါဒီးပကဘၣ်ဒုးနၢ်ပၢၢ်ဝဲဒၣ်သ့ၣ်တဖၣ်န့ၣ်လီၤ. ဖဲလၢပကဲသးစၢ်အခါန့ၣ် ပတၢ်အိၣ်ဖှိၣ်သရၣ်လၢမ့ၢ်ဝဲပသရၣ်ဒိၣ်အဲၣ်လီၤလးန့ၣ် အဝဲကွဲးပဝဲဒၣ်သ့ၣ်တဖၣ် တုၤပဟံၣ်ပဃီဒၣ်ဝဲ, တဂၤလၢအဟံၣ်န့ၣ် ဟဲကွဲးဝဲဒၣ်ဟးလၢ ဆိုင်ကယ်, တဂၤဟံၣ်တဖျၢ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 ၣ် သူၣ်စၢ်သးဘီၣ်ကိးဂၤဒဲးန့ၣ် အဝဲဟးဒီးကွဲးဝဲဒၣ်, အဃိသတးဒီးပထံၣ်ဘၣ်လီၤ. ပဝဲဒၣ်ပမိၢ်တၢ်အိၣ်ဖှိၣ်အံၤန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် ဖဲအကြၢးန့ၣ်အိၣ်ဒံး, ဖဲအကြၢးန့ၣ် ပမၤသကိးဘၣ်တၢ်ဒံး, ဘၣ်ဆၣ်က့ လိၣ်အါထီၣ်လၢပကမၤသကိးဘၣ်တၢ်အါအါကလဲာ်, လိၣ်အါထီၣ်လၢပကကွဲးအဝဲသ့ၣ်လၢတၢ်ဘူၣ်တၢ်ဘါအလီၢ်စ့ၢ်ကီးန့ၣ်လီၤ. တၢ်ကွၢ်ဆၢၣ်မဲာ်ဒ်သိးအံၤန့ၣ် တမ့ၢ်ထဲပဒီပုၢ်ဝဲၢ်လၢအသံကွၢ်ပှၤဘၣ်, ပဝဲကိးဂၤဒဲး တၢ်အိၣ်ဖှိၣ်ကိးဖူဒဲး ပတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤညါန့ၣ်လီၤ. အဃိသတးဒီး တၢ်တမံၤန့ၣ် ပကဘၣ်အိၣ်မူကဲထီၣ်ဒိဂ့ၤတဲာ်ဘၣ်လၢအဝဲသ့ၣ်အမဲာ်ညါ လၢတၢ်ကတိၤ လၢတၢ်ဖံးတၢ်မၤ လၢတၢ်အဲၣ်တၢ်ကွံ တၢ်စူၢ်တၢ်နာ် တၢ်စီဆှံသ့ၣ်တဖၣ်အပူၤန့ၣ် ပကဘၣ်ကဲထီၣ်ဒိဂ့ၤတဲာ်ဘၣ်. ခံမံၤတမံၤန့ၣ် ပကဘၣ်သ့ၣ်ညါအဝဲသ့ၣ်အ type ဒီးသၢမံၤတမံၤန့ၣ် လၢတၢ်ရ့လိာ်ဘၣ်ထွဲလိာ်သးဒီးအဝဲဒၣ်သ့ၣ်တဖၣ်အဂီၢ်န့ၣ် ပကဘၣ်မၤ, ဒီးလွံၢ်မံၤတမံၤန့ၣ် လၢတၢ်ထုကဖၣ်န့ၣ် ပကဘၣ်မၤအီၤသပှၢ်ပှၢ် လၢအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တနံၤညါအံၤ မ့ၢ်ဝဲမုၢ်နံၤဃံလၤလၢပဂီၢ်အဂ့ၤကတၢၢ်, ဒီးတကးဒံးဘၣ်ပၢ်ဧၢ, ပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ် လၢပှဲၤထူးတီၤမးလၢပတၢ်အိၣ်မူပူၤဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. စးထီၣ်လၢဂီၤထၢၣ် 3 5 နၣ်ရံၣ်, ဒီးတကတီၢ်ဘၣ်တကတီၢ်တုၤဃီၤလၢဟါခီ ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ်ပၢ်ဧၢ, ပနၢ်ဟူဘၣ်ကစၢ်သးဘိယွၤကတိၤတၢ်ဒီးပဝဲခီဖျိ ကစၢ်အဖိခွါသ့ၣ်တဖၣ် လၢဟ့ၣ်ခီဟ့ၣ်နီၤပဝဲလၢကစၢ်အကလုၢ်ကထါအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်အကလုၢ်ကထါလၢပနၢ်ဟူတ့ၢ်လံအီၤသ့ၣ်တဖၣ်အံၤန့ၣ်ပၢ်ဧၢ, ပနၢ်ဟူဝံၤဒီးသုတဝံၤတဂ့ၤ, မ့မ့ၢ်တခီန့ၣ် ပကတိၢ်န့ၢ်အီၤလၢပသူၣ်ကံၢ်သးလဲပူၤ လၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤမၤစၢၤပှၤ, ဒီးပကစိာ်မူဆိၣ်ဂ့ၤအီၤလၢပတၢ်အိၣ်မူခါဆူညါအဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤဘၣ်ပှၤန့ၣ်တက့ၢ်. ပၢ်ဧၢ, ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢတၢ်ဂံၢ်ဂူာ်တၢ်သဘံၣ်ဘုၣ် မ့ၢ်အိၣ်ဝဲဒ်လဲၣ်ဒ်လဲၣ်သနာ်က့, ပတၢ်သန့ၤအလီၢ်အိၣ်လၢနၤ, ဒီးပတၢ်ကွၢ်ထီၣ်အလီၢ်အိၣ်ဝဲဒၣ်လၢနၤ, ဒီး ပဃ့ထီၣ်ကိးထီၣ်ဘၣ်တၢ်စုနအိၣ်ထီဘိ နကွၢ်လီၤပဝဲဖိလံၤသ့ၣ်တဖၣ် လၢပကကတိၤတၢ်ဒီးနၤ, ပကဃ့ထီၣ်ကိးထီၣ်တၢ်စုနအိၣ်, ဒီးနကမၤလၢပှဲၤန့ၢ် ပတၢ်ဃ့ထီၣ်ကိးထီၣ်တၢ်သ့ၣ်တဖၣ် လၢနအိၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပမိၢ်ဘၣ်ဃ့ထီၣ်ကိးထီၣ်တၢ်လၢခၢၣ်စးန့ၣ်လီၤ. ဆိဝံသးစူၤ ပျဲပျၢ်လၢ်ဘၣ် ဖိမုၣ်တၢ်ဂံၢ်စၢ်ဘါစၢ် တၢ်သုးမၤတၢ်ဒဲးဘးလၢအိၣ်လၢကစၢ်ခီၣ်ထံးမဲာ်ညါကိးမံၤကိးမျိုးဒဲး, ဒီးဝံသးစူၤ တူၢ်လိာ်သးကညီၤ ဒီးမၤလၢပှဲၤန့ၢ် ဖိမုၣ်တၢ်ဃ့ထီၣ်ကိးထီၣ်တဘျီညါအံၤစ့ၢ်ကီးန့ၣ်တက့ၢ်. ပၢ်ဧၢ, အဆိလီၤ သ့ၣ်နီၣ်ဒီးဆၢဂ့ၤဆၢဝါဘၣ် ကစၢ်ဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. တနီၤဒုးအိၣ်ဝဲဒၣ်လၢမိၢ်သးစၢ်ပၢ်သးစၢ်အလီၢ်လံ, ဒီးတနီၤဒုးန့ၣ်အိၣ်ဝဲဒၣ်လၢ ပှၤသဘျ့လၢတၢ်ဖံးလိမၤလိအပူၤန့ၣ်အိၣ်ဝဲ, ဒီးတနီၤလၢ ကတဲာ်ကတီၤသး ဒီးဆိကမိၣ်ပာ်အဝဲလၢကဖံးတၢ်မၤတၢ်သ့ၣ်တဖၣ်န့ၣ်အိၣ်ဝဲ, ဒီးတနီၤလၢအိၣ်ဝဲဒၣ်လၢတၢ်ဖံးတၢ်မၤအပူၤသ့ၣ်တဖၣ်န့ၣ်အိၣ်ဝဲဒၣ်လံ. ပၢ်ဧၢ, တနီၤလၢမိၢ်သးစၢ်ပၢ်သးစၢ်အလီၢ်, တဂၤဒီးတဂၤန့ၣ် ကအိၣ်ဒီးတၢ်နၢ်ပၢၢ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကသူၣ်ထီၣ်ခရံာ်ဖိဟံၣ်ဖိ ဟံၣ်မူၣ်ဃီပၢၤဂီၢ်ဆိၣ်ဂ့ၤသးကညီၤမၤစၢၤဘၣ်. ဒီးဒ်န့ၣ်အသိး တနီၤလၢ ဖံးလိမၤလိတၢ်ဆၢကတီၢ်, ဆၢကတီၢ်ခဲအံၤဒုး အဝဲမ့ၢ်သ့ၣ်ပသ့ၣ်ညါဘၣ်လၢ တၢ်အိၣ်သးအဖီခိၣ်အဃိန့ၣ် တၢ်ဖံးလိမၤလိသ့ၣ်တဖၣ် ဘၣ်တၢ်ဆိကတီၢ်ဃာ်အီၤ, သနာ်က့လၢတၢ်အံၤအဖီခိၣ် သုတမ့ၢ်ဖိသ့ၣ်တဖၣ်လၢသးဟးဂီၤလၢတၢ်ဖံးတၢ်မၤအပူၤတဂ့ၤ, မ့ၢ်တခီန့ၣ် ကမ့ၢ်ဖိလံၤသ့ၣ်တဖၣ်လၢမုၢ်လၢ်တၢ်လၢနၤ, အဲၣ်ဖးနကလုၢ်နကထါ, ဒီးကတိၤတၢ်ဒီးနၤလၢတၢ်ထုကဖၣ်, ဒီးတၢ်မၤလိ လၢမ့ၢ်သ့ၣ်ဆၢမၤလိဝဲတဖၣ်န့ၣ် ကမၤလိဘၣ်ဒံးဝဲလၢကစၢ်သးဘိယွၤအဂံၢ်ဘါအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးဖိပလံၤ သူၣ်စၢ်သးဘီၣ်တနီၤ လၢကတဲာ်ကတီၤသးလၢ ကအဲၣ်ဒိးဖံးတၢ်မၤတၢ်သ့ၣ်တဖၣ် အိၣ်ဝဲ, ကတဲာ်ကတီၤလၢ်န့ၢ်တၢ်ဆိၣ်ဂ့ၤကျဲလၢမ့ၢ်သ့ၣ်အဂီၢ်အဂ့ၤကတၢၢ်, လၢကဒိးန့ၢ်ဘၣ်ဝဲတၢ်ဖံးတၢ်မၤ လၢကစၢ်သးဘိယွၤဟ့ၣ်သါဝဲမ့ၢ်သ့ၣ်အဂီၢ် ဆိၣ်ဂ့ၤသးကညီၤမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးတနီၤဒုးန့ၣ်အိၣ်ဝဲဒၣ်လၢတၢ်ဖံးတၢ်မၤအပူၤလံ, လၢတၢ်ဖံးတၢ်မၤအပူၤ တၢ်ဘၣ်ထွဲဒီးတံၤသကိး, တၢ်ဘၣ်ထွဲဒီးခိၣ်နၢ်, တၢ်ဘၣ်ထွဲဒီးခိၣ်ဃၢၤ, ကမ့ၢ်တၢ်ဘၣ်ထွဲလၢအဂ့ၤအမုာ်အဂီၢ်ပၢ်ဧၢ, ဝံသးစူၤလီၤဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဖိပလံၤသူၣ်စၢ်သးဘီၣ်သ့ၣ်တဖၣ်အံၤန့ၣ်ပၢ်ဧၢ, သုတမ့ၢ်ဖိသ့ၣ်တဖၣ်လၢနာ်န့ၢ်လီၤဂံၢ်ဘါ, နာ်န့ၢ်လီၤသးတဂ့ၤ, မ့ၢ်တခီန့ၣ် ကမ့ၢ်ဖိလံၤသ့ၣ်တဖၣ်လၢ ပာ်ဒိၣ်နၤ, သန့ၤအသးလၢနၤ, လဲၤတၢ်ဒ်တၢ်ဘၣ်နသး, အိၣ်မူဒ်တၢ်ဘၣ်နသး, ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူထူတီတီ, ကဲထီၣ်မးတၢ်ကပီၤဂ့ၤကတၢၢ်ကိးဒံနီၢ်ဂၤဒဲးအဂီၢ်ပၢ်ဧၢ, ဝံသးစူၤလီၤဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပဖိပလံၤတနီၤလၢဘၣ်တၢ်စၢဃာ်အီၤလၢ တၢ်အီၣ်တၢ်အီ, တၢ်မူၤတၢ်ဘှီး, တၢ်လ့ပစီ ဘၣ်ဃးဒီးမုၣ်ခွါသ့ၣ်တဖၣ်န့ၣ် အိၣ်ဝဲဒၣ်. အဃိပၢ်ဧၢ, ထိးဘၣ်က့ၤမ့ၢ်သ့ၣ်သူၣ်မဲာ်သးမဲာ်, ကအိၣ်က့ၤဒီးတၢ်ပီၢ်ယၢ်လီၤက့ၤသး, ကအိၣ်က့ၤဒီးသးလၢအသ့ပဲာ်ဖးနီၤဖးတၢ်ဂ့ၤတၢ်အၢလၢမ့ၢ်သ့ၣ်တၢ်အိၣ်မူအပူၤ, ဒီးကစၢ်သးဘိကဆီတလဲကွံာ်န့ၢ် အမ့ၢ်သ့ၣ်တၢ်ပာ်သူၣ်ပာ်သးသ့ၣ်တဖၣ်, တၢ်ဆိကမိၣ်ဆိကမးသ့ၣ်တဖၣ်, အတၢ်ထံၣ်သ့ၣ်တဖၣ် ကိးမံၤကိးမျိုးဒဲး, ဒီးကမ့ၢ်က့ၤ ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ဝံသးစူၤဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးလၢတၢ်ဂ့ၢ်ဖီခိၣ် မိၢ်ပၢ်သ့ၣ်တဖၣ် ကအိၣ်ဒီးသးတၢ်ဘၣ်တံာ်တာ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ကအိၣ်ဝဲ, ဒီးကမ့ၢ်မိၢ်ပၢ်သ့ၣ်တဖၣ်လၢ ကၢၤက့ၤပဖိ, ပၢၤက့ၤပဖိလၢကစၢ်အကလုၢ်ကထါ, ဒီးဆၢဂ့ၤဆၢဝါက့ၤပဖိလၢတၢ်ထုကဖၣ်အဂီၢ် ဆိၣ်ဂ့ၤသးကညီၤ, ဒီးဒုးနၢ်ပၢၢ်က့ၤပဝဲမိၢ်ပၢ်သ့ၣ်တဖၣ် ပကအိၣ်ဒီးတၢ်ပၢၤသူၣ်ပၢၤသးအဂီၢ် ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး မုၢ်ဟါနၣ်ရံၣ်အံၤ တၢ်ထုကဖၣ်တဲဖျါထီၣ်အသး လၢပဖိမုၣ် နီၢ်ဘှ့ၣ်ခူၣ် အဝဲပှဲၤထီၣ်ဝဲဒၣ် 17 နံၣ် ပၢ်ဧၢ, ပဆၢဂ့ၤဆၢဝါဘၣ်ပဖိမုၣ်တဂၤအံၤစ့ၢ်ကီးန့ၣ်လီၤ. ဒ် 17 နံၣ်အတီၢ်ပူၤ ကစၢ်သးဘိယွၤ ပၢၤအီၤဆှၢအီၤ အံးထွဲကွၢ်ထွဲအီၤအသိး ခါဆူညါတၢ်အိၣ်မူစ့ၢ်ကီးပၢ်ဧၢ, အိၣ်ဒီးအီၤလဲၤတၢ်ဒီးအီၤ ထူၣ်စုနဲၣ်ကျဲအီၤ ဒုးကူၣ်သ့အီၤ, ဒီးကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ် ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူထူတီတီတဂၤအဂီၢ်, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးန့ၣ်လီၤ. ပသ့ၣ်နီၣ်ဘၣ်စ့ၢ်ကီးဒံးပဖိဆံးဖိသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤဒုန့ၣ်အိၣ်ဝဲဒၣ်လၢမိၢ်ဒၢလီၢ်ပူၤဒံးလီၤ. တနီၤဒုမ့ၢ်ဝဲဒၣ်လၢအိၣ်နုာ်အသနၢၣ်ဖိသ့ၣ်တဖၣ်, ဒီးတနီၤအိၣ်ဝဲဒၣ်လၢတီၢ်ဘျီအသနၢၣ်ဖိအိၣ်ဝဲ, ဒီးတနီၤလၢ Sunday School အသနၢၣ်ဖိသ့ၣ်တဖၣ်န့ၣ်အိၣ်ဝဲ, ဒီးတနီၤအိၣ်ဝဲဒၣ်လၢလုၢ်သီဖီဒဲးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါဘၣ်ပဖိပလံၤသ့ၣ်တဖၣ်အံၤကိးဒံးနီၢ်ဂၤဒဲး အတၢ်အိၣ်မူခါဆူညါန့ၣ် ပၢ်ဧၢ, ပၢအီၤကၢၤအီၤ ဒုးဒိၣ်ထီၣ်ဘၣ်အီၤ, အမ့ၢ်တၢ်အိၣ်မူတၢ်ဒိၣ်ထီၣ်တသီဘၣ်တသီ တနွံဘၣ်တနွံ တလါဘၣ်တလါ တနံၣ်ဘၣ်တနံၣ်အပူၤန့ၣ် ပၢ်ဧၢ, ကသ့ၣ်ညါနၤလီၤတံၢ်လီၤဆဲး, ဒီးကအိၣ်ဒီးတၢ်ဂံၢ်တၢ်ဘါ လၢနီၢ်ခိနီၢ်သး လၢလၢပှဲၤပှဲၤ, ဒီးဒ်န့ၣ်အသိး ကအိၣ်ဒီးတၢ်ပာ်ကဲမိၢ်ပၢ်ဖံဖုသရၣ်သမါ, ကအိၣ်ဒီးတၢ်သးဆး တၢ်စိာ်မဲာ်စိာ်နါလၢအဂ့ၤတကပၤအဂီၢ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပဒိးအၢၣ်လီၤစ့ၢ်ကီးပဖိပလံၤသ့ၣ်တဖၣ်အံၤ တၢ်အိၣ်မူလၢပၢ်သးဘိယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပဝၤဆူးပှၤဆါသ့ၣ်တဖၣ်န့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤ မ့ၢ်အိၣ်ဝဲဒၣ်လၢတၢ်ကွၢ်ဆၢၣ်မဲာ်လၢနီၢ်ခိဂံၢ်စၢ်ဘါစၢ်ပူၤသနာ်က့, ဒီးပထံၣ်ဘၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢနၤ, ဒီးအမ့ၢ်ပာ်ဖျါထီၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢတံၤသကိးအါဂၤ ကသ့ၣ်နီၣ်ဘၣ်အဝဲမ့ၢ်လၢတၢ်ထုကဖၣ်, ဒီးဆၢဂ့ၤဆၢဝါဘၣ်အီၤမ့ၢ်လၢတၢ်ထုကဖၣ်န့ၣ်လီၤ. တနီၤဒုလၢတၢ်ကွၢ်ဆၢၣ်မဲာ်ပူၤန့ၣ် ကမ့ၢ်ဝဲလၢအမ့ၢ် cancer တၢ်ဆူးတၢ်ဆါ, ဒီးတနီၤန့ၣ်ကမ့ၢ်ဝဲဒၣ်ကလံၤဒိအီၤ, ဒီးတနီၤန့ၣ်ကမ့ၢ်ဝဲဒၣ် ဆူဆၢခီၣ်ဆၢဆါ, ဒီးတနီၤန့ၣ် ဘၣ်အိၣ်ယံၤဒီးဖိမုၣ်ဖိခွါသ့ၣ်တဖၣ်န့ၣ်အိၣ်ဝဲ, ဒီးတနီၤဒု လၢဟံၣ်ပူၤဃီပူၤ နီၢ်ဒီမါသ့ၣ်တဖၣ် တၢ်တနၢ်ပၢၢ်လိာ်သးတဆံးတက့ၢ်ဖိသ့ၣ်တဖၣ်န့ၣ်အိၣ်ဝဲ, ဒီးအကျါန့ၣ်ပၢ်ဧၢ, ပသ့ၣ်နီၣ်စ့ၢ်ကီး ပဖိမုၣ်ဆံးဖိတဂၤ လၢဘၣ်အိၣ်ဘၣ်ထံလၢအကပၤတဂၤစ့ၢ်ကီးန့ၣ်လီၤ. ဒီးပသ့ၣ်နီၣ်စ့ၢ်ကီးပဖိမုၣ်ဆံးဖိတဂၤ လၢဘၣ်ကွၢ်ဆၢၣ်မဲာ်ဝဲဒၣ် သွေးလွန်တုပ်ကွေး တၢ်ဆူးတၢ်ဆါ, ခဲအံၤဝဲအိၣ်ဝဲဒၣ်လၢတၢ်ဆါဟံၣ်စ့ၢ်ကီးန့ၣ်လီၤ. ပၢ်ဧၢ, သးကညီၤဘၣ်က့ၤ ကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဒံးနီၢ်ဂၤဒဲး, ကတဲာ်ကတီၤလၢ်န့ၢ်တၢ်ဆိၣ်ဂ့ၤကျဲထူထူတီတီလၢမ့ၢ်သ့ၣ်အဂီၢ်, လၢကကူစါယါဘျါဘၣ်အသးလၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကဒိးန့ၢ်ဘၣ်က့ၤဝဲ တၢ်ကိညၣ်ထီၣ်က့ၤဝဲ, တၢ်ဘျိးက့ၤဘျါက့ၤဝဲ, ကပှဲၤထီၣ်က့ၤမးနီၢ်ခိဂံၢ်ဘါ, နီၢ်သးအဂံၢ်အဘါ လၢလၢပှဲၤပှဲၤထူထူတီတီအဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးတနီၤဒုကိညၣ်ထီၣ်က့ၤလံ, ကပှဲၤက့ၤမးဒီးတၢ်ဂံၢ်တၢ်ဘါ လၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီး ကစၢ်ဖိမုၣ်ဖိခွါ တနီၤလၢဘၣ်ကွၢ်ဆၢၣ်မဲာ် COVID-19 အတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ဧၢ, တနီၤဒု အါဒံအါဂၤဒု ပသ့ၣ်ညါဘၣ်လၢအမ့ၢ်သ့ၣ်ကိညၣ်ထီၣ်က့ၤဝဲ ကလၢပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤမၤစၢၤအီၤ, ဒီးပသ့ၣ်ညါဘၣ်လၢ ကစၢ်ဖိခွါတဂၤ ဘၣ်ကွၢ်ဆၢၣ်မဲာ်ဝဲဒၣ်အိၣ်ဝဲဒၣ်တဘျုးလါန့ၣ် အိၣ်ဝဲဒၣ်တဂၤစ့ၢ်ကီးန့ၣ်လီၤ. ပၢ်ဧၢ, ကကိညၣ်ထီၣ်ဘၣ်ဝဲ, ကဘျါဘၣ်က့ၤဝဲ, ကပှဲၤထီၣ်က့ၤဒီးနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်ဒံးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးန့ၣ်လီၤ. လၢ COVID-19 တၢ်ဆူးတၢ်ဆါအဃိ တၢ်လဲၤတၢ်က့ၤအကျိၤကွာ်မ့ၢ်ဂ့ၤ, တၢ်ဖံးအီၣ်မၤအီၣ်အကျိၤကွာ်မ့ၢ်ဂ့ၤ, ဒီးတၢ်ဖံးလိမၤလိအကျိၤကွာ်သ့ၣ်တဖၣ်, တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်အိၣ်ဝဲဒၣ်. ပၢ်ဧၢ, ပဒိးအၢၣ်လီၤလၢပၢ်သးဘိယွၤအစုပူၤ, တၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ, ဒီးတၢ်ခဲလၢာ် ကဘၣ်ဘျီးဘၣ်ဒါက့ၤဝဲအဖီခိၣ်အဂီၢ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤသပှၢ်ပှၢ်န့ၣ်လီၤ. ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်ဒံးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒိၣ်န့ၢ်အါန့ၣ်လီၤ. ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်ဖဲအံၤ, ပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပမုၢ်ဂၤ ပဖံဖု လၢအအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးလၢအအဲၣ်ပ ဝဲဖိလံၤသ့ၣ်တဖၣ်လၢပကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်န့ၣ်အိၣ်ဝဲဒၣ်, ဟ့ၣ်ဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးအဂံၢ်အဘါ, ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးအဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိးတံၤဖိသကိးဖိသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပၢ်ဧၢ, ဒ်ပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ နဲၣ်ပှၤကျဲလၢအဂ့ၤအဘၣ်စီဆှံတမံၤန့ၣ် ပကပိာ်အီၤလိၤလိၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်, ဒီးပကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ် ထူးထူးတီၤတီၤကိးဒံနီၢ်ဂၤဒဲး ကိးဒူၣ်ကိးထၢဒဲးအဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ. ပဝဲတနီၤဒုး စှၤဒုးစှၤဂၤ ပအိၣ်ဘၣ် ပအိၣ်လၢ ကစၢ်တၢ်လုၢ်ဟံၣ်ပူၤဖဲအံၤ, ဒီးပဝဲအါဒံအါဂၤန့ၣ် ပအိၣ်ဝဲဒၣ်လၢတၢ်လီၢ်အါပူၤအါတီၤန့ၣ်လီၤ. ပၢ်ဧၢ, မ့ၢ်ဝဲဒၣ်ကစၢ်ဖိမုၣ်ဖိခွါဖိသ့ၣ်တဖၣ်လၢ မုၢ်လၢ်တၢ်လၢနၤ, ဒီးသန့ၤအသးလၢနၤ, ပာ်ဒိၣ်နၤ, ဒီးဆၢနၢ်ဟူဘၣ်ကစၢ်သးဘိယွၤအကလုၢ်ကထါ ကတိၤတၢ်ဒီးအဝဲမ့ၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, အဝဲမ့ၢ်သ့ၣ်တဖၣ်န့ၣ် ပတထံၣ်သ့ၣ်ညါ အိၣ်တၢ်ဆိးတၢ်အလီၢ် တၢ်အိၣ်သးအဖီခိၣ်န့ၣ် ပတသ့ၣ်ညါဘၣ်. သနာ်က့ ကစၢ်သးဘိယွၤထံၣ်သ့ၣ်ညါအဝဲမ့ၢ်သ့ၣ်ကိးဒံနီၢ်ဂၤဒဲးန့ၣ်လီၤ. ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, တၢ်သူၣ်မံသးမုာ် တၢ်သူၣ်ခုသးခုလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးအဝဲမ့ၢ်သ့ၣ်ဆူတၢ်ဖံးတၢ်မၤ, ဆိၣ်ဂ့ၤဘၣ်စ့ၢ်ကီးအဝဲမ့ၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိ လၢပှၤလၢအဘၣ်ထွဲဒီးအဝဲမ့ၢ်သ့ၣ်, ဒီးအဝဲမ့ၢ်သ့ၣ်တၢ်အိၣ်မူခါဆူညါန့ၣ် ကအိၣ်ဒီးတၢ်ပညိၣ်တၢ်တိာ်, ဒီးအဝဲမ့ၢ်သ့ၣ်ကအိၣ်စ့ၢ်ကီးဒီးသးတၢ်ထုကဖၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤမၤလၢပှဲၤန့ၢ်ဘၣ်အဝဲမ့ၢ်သ့ၣ် အတၢ်တိာ်တၢ်ပညိၣ် သးတၢ်ထုကဖၣ်သ့ၣ်တဖၣ် ကိးမံၤကိးမံၤဒဲး ဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ပၢ်ဧၢ, စံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပမ့ၢ်ဘၣ်ပနဖိ ပတၢ်သန့ၤအလီၢ်အိၣ်လၢနၤ, ဒီးပဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိ ပၢ်ဧၢတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤ ဖိမုၣ်ဃ့ထီၣ်ကိးထီၣ်တၢ်ဒုးတမ့ၢ်လၢတၢ်လၢတၢ်ပှဲၤဘၣ်. ဝံသးစူၤလီၤမၤလၢပှဲၤ ဒီးဒိကနၣ်ဒီးဆိၣ်ဂ့ၤဘၣ်ဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်မံၤအဃိဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကနၣ်ပဃ့ကညး ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်လၢဒိၣ်န့ၢ်တနံၤညါအံၤ, တၢ်ဆူးတၢ်ဆါ, တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, ဒီးအဒိၣ်ကတၢၢ် တၢ်စၢဃာ်လၢအမ့ၢ်ဒၣ်ဟီၣ်ခိၣ်တၢ်ထံဃၢအံၤ, ယွၤအဘျုးအဖှိၣ်လၢအဒိၣ်, ဒီးယွၤအတၢ်အဲၣ်လၢပှ့ၤက့ၤပှၤလၢတၢ်မူထူယိာ်, တၢ်စီဆှံတၢ်ရ့လိာ်မုာ်လိာ် လၢခရံာ်ပာ်တ့ၢ်န့ၢ်ပှၤ လၢသိၣ်လိပှၤလၢပကသ့လဲၤတၢ်ဒ်တၢ်ဘၣ်ကစၢ်အသး, ယွၤသၢဂၤတဂၤဃီတၢ်ဆိၣ်ဂ့ၤအံၤ, ကလီၤဘၣ်ဒၣ်လၢတနံၤညါအံၤ ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤ, ဒီးဟံၣ်ဒူၣ်ဃီထၢခဲလၢာ်အလိၤ, ဒီးပဖိတဂၤလၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤအလိၤ, ဒီးတဟါညါသရၣ်သမါသ့ၣ်တဖၣ်လၢမၤသကိးတၢ် ဒီးကျဲးစၢးကြၢးခိၣ်နၢ်ကိးဒံနီၢ်ဂၤဒဲးအလိၤ, အဒိၣ်ကတၢၢ် ပဝဲလၢအမ့ၢ်ကစၢ်ဖိမုၣ်ဖိခွါလၢဘူၣ်သကိးဘါသကိး ယွၤလၢတၢ်မၤလိကစၢ်ကဒါကိးဂၤဒဲးအလိၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤပှၤမုၣ်ကိးဂၤဒဲးထူးထူးတီၤတီၤတက့ၢ်.